Welcome to Karen Library Story Channel. ကဲဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါပတိၢ်နီၣ်သး Karen Library သီတဘျီလံ, ဒီပုၢ်ဒီဝဲၢ်မုၢ်ဂၤဖးတံၢ်, တနံၤညါအံၤန့ၣ် Karen Library ကတဲလီၤန့ၢ်သုဘၣ်ဃးလၢ ကုၢ်ထိၣ်ပှ့ၤ, ကုၢ်ထိၣ်ပှ့ၤ နီၣ်ဂံၢ်ဃုကူတကိးမးနီၤ, ဒ်သိးညီနုၢ်အသိးလီၤ ပှၤသီသီဖိမ့ၢ်နုာ်လီၤကနၣ်ဘၣ်ဝဲ Karen Library အ YouTube channel နီၣ်ဂံၢ်တၢတၢတဘျီ, သ့ၣ်ညါဝဲတၢတၢတဘျီန့ၣ် သးပ့ၤနီၣ်ဆီလီၤဖဲတၢ်ဖဲလၢ subscribe တဂ့ၤမးနီၤ. ခံမံၤတမံၤန့ၣ်ဒီး ဃ့ဝဲတၢ်မၤစၢၤလၢပှၤလီၢ်လံၤဖိအိၣ်တစဲးဖိ ကိး like ကိး share စၢၤတစဲးဖိမးနီၤ. အဃိန့ၣ် တမံၤတမံၤဂ့ၤ ပတတဲအါယံာ်ထီလၢၤဘၣ် ကလဲၤကနၣ်ဝဲလၢတၢ်တဲတဘျီဖိ. တဘျီန့ၣ် ကုၢ်ထိၣ်ပှ့ၤန့ၣ် ကၠီၤထီၣ်ဝဲဒီး ကၢ်တဘ့ၣ်နၤ ထိၣ်လီၤခိၣ်နၤဧၢ မၤမၤခီၣ် ဆွး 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 ဆွး, ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်နၤ, မါန့ၣ်ကွၢ်လီၤဘျးနၤဧၢ, ဒီးဖျီၣ်ကၠီကၢ်တဘ့ၣ်လဲၣ်ဒီး ကၢ်တဘ့ၣ်လီၤ ဒ့မုၣ်ဧၢ, ကဲအဝဲအံၤ ဖီဖီမုၢ်တကွၢ်နါအဂီၢ်န့ၣ် ပကထီၣ်လၢတဝီဃၢၤမၤသးယံၤဒီးတဝီတစဲးဖိအီၤ, အဝဲအံၤကသီၣ်ဝံသဲကလၤ, ကလီၤဂာ်ဒ်သိးတဲပြဲၢ်တၢ်မုၢ်ဃၢ်အကလုၢ်လီၤ. အဃိန့ၣ် ပမ့ၢ်ဒွဲၣ်ဝဲဒူတဝီပူၤအံၤ ပှၤဒူဖိတဝီဒီးကပျံၤတၢ်လီၤကၠီတဝဲ. အဝဲဒုးသးတကျၢၤတခီဒီးယ့ၢ်ဝါဒ့မုၣ်ဧၢ, ကွၢ်လၢနမၤဘၣ်န့ၣ် နမၤဝံၤလီၤ မ့ၢ်ဟးဂီၤဒီး မ့ၢ်တကဲထီၣ်သးတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီနီတမံၤဂၤန့ၣ် မ့ၢ်တၢ်အဝံၤလီၤတဝဲ. မၤသးကစၢ်ဒီးလီၤဘှံးလီၤတီၤဒီးက့ၤနီၤ မၤသးမုၢ်ဒီးလါဒီးဘၣ်ထီၣ်ဒ်န့ၣ်တဝဲ. က့ၤထီၣ်ဖဲဟံၣ်ပူၤန့ၣ်ဃဲ ဃဲဃဲနီၤ တဘျီန့ၣ်နၤ ကၢ်တဘ့ၣ်န့ၣ်ပာ်လီၤဝဲဃဲတဝဲ. တဘျီန့ၣ်ဒီး ဘၣ်ဃးလၢအကုၢ်ထိၣ်ပှ့ၤအမါန့ၣ် ခိၣ်နူာ်ဂ့ၤဒီးယ့ၢ်ဒီး ဘၣ်မနုၤဃိလဲၣ်နီၤ ထုးထီၣ်ဝဲဒၣ်နံၣ်လီၢ်လံၤဖီဃးတဘ့ၣ်တဝဲ. ဖျီတၢ်အံၤဃာ်ဝဲနၤ ကၢ်တဘ့ၣ်န့ၣ်ဃဲတဝဲ. ဝံၤတဘျီန့ၣ်နီၤ ကၢ်တဘ့ၣ်လီၤဂာ်အိၣ်ဒီးသးသမူန့ၣ်နီၤ လီၤဂာ်ဝဲဆူလီၤဝဲညၣ်လၢတဲဒၢပူၤန့ၣ်တဝဲ. ကၢ်တဘ့ၣ်န့ၣ်ဃိမးဖီဖီ ဖီဖီနၤဧၢ, ဝံၤဖါတံၢ်မီကျိကွၢ်မဲာ်ကျိနါကျိ ကိးပူၤအီၣ်မးဒီးယ့ၢ်လီၤနၤ. ဒီးဖျီၣ်တၢ်ဖိဒိၣ်မုၣ် နကၢ်တဘ့ၣ်ဒီးနဖျီၣ်ဒီးနံၣ်လီၢ်လံၤဖီဃးတဘ့ၣ်ဒီးဒ်လီၢ်ဃီလီၤတၢ်ဃိမးဒ်သိးသးသမူန့ၣ် အဝဲအံၤသီတအံၤဃာ်ဝဲဒၣ်သးမးဒီး ဒ်သိးအသးသ့ၣ်တဖၣ်အံၤ တဟးထီၣ်လၢဒူပူၤတဝီပူၤ, တဟးမၤပ့ၤပိာ်ဝဲဒူဖိတဝီပူၤအဂီၢ်န့ၣ် သးဖျီၣ်တံၢ်ဒီးအိးဆိးတံၢ်ဃာ်လီၤ ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်ဒီး ကုၢ်ထိၣ်ပှ့ၤမးန့ၣ် ယီၢ်တၢ်အံၤလီၤဝဲဒီးခီၣ်နၤဧၢ, ပဒိးဒ့ၣ်အီၣ်တၢ်တဖျၢၣ်နၤ, ကၢ်တဘ့ၣ်န့ၣ်နီၤ အိၣ်မးဂၢၢ်တဲာ်နီၤ တဟိးတဝးနီတမံၤလၢၤဘၣ်တဝဲ. ကဲကဲ အဝဲအံၤ ဖီအီၣ်တ့ၤအီၣ်ဒၣ်ဒီးအီၣ်မ့ၤအီထံဘျီဒီး ပကအိၣ်ဘှံးအိၣ်သါလီၤမးဒီး တဖျၢၣ်ဝဲန့ၣ် ပကထီၣ်လၢတဝီဃၢၤလီၤတဝဲ. တဘျီန့ၣ်နီၤ မၤသးတဝီသးပှၢ်န့ၣ် ပၢၢ်ထီၣ်လံနီၤ ဘူးလီၤ ဘူးလီၤ ဘူးလီၤနၤ ဧၢ တၢ်ဖိဒိၣ် ဧၢ တၢ်ဖိဒိၣ်နၤ ဧၢ တံၢ်အိၣ်လီၤမုၢ် ဒီးလီၤဘှံးလီၤတီၤရၤမးတံၢ်ဧၢ, အံၤဒီးဖျီၣ်ဒီးမီၤဆိမး, အပှၤမီၤဆိလွံၢ်ဂၤယဲၢ်ဂၤဒီးဃုအီၣ်ဃုအီထီၣ်ဟဲ, တံၢ်မၤသးကတုၤလၢဒူတဝီလၢပဖီမုၢ်ဧါ ကဲမုၢ်ဆ့ၣ်အဒုတဲလီၤတံၢ်တဘၣ်မး, တဲတံၢ်သးဒ်အံၤ က့ၤလီၤဆိပာ်စၢၤမးနီၤ, အဝဲသ့ၣ်အီၤဒုးကဲဝဲဒၣ်မီၤဆိမး, သနာ်က့ဒီးဃုအီၣ်ဃုအီတၢ်, သနာ်က့ဒီးကွၢ်လီၤ အဝဲသ့ၣ်အဲၣ်ဒိးဃုအီၣ်ဃုအီတၢ်န့ၣ် မၤသးဒုးတၢ်ဘၣ်ယိၣ်ဘၣ်ဘှီဒုးအိၣ်နီတမံၤဘၣ်ဖါတံၢ်တဝဲ. တဘျီန့ၣ်ဒီး မၤသးတဝီသးပှၢ်လဲၤထီၣ်ဝဲဖဲဟံၣ်ပူၤန့ၣ် ကယီကယီကယီနၤ ဆ့ၣ်နီၤဃဲထံၣ်ဝဲဖဲတၢ်ကတီၢ်ထံးန့ၣ်, မၤသးကုၢ်ထိၣ်ပှ့ၤအမါန့ၣ် ဘိၣ်ထီၣ်ဒီးတၢ်ဘိၣ်တဘိၣ်တဝဲ. ဒီးဖျီၣ်တၢ်ဖိဒိၣ်မုၣ်ဒၣ်အံၤဒီးတၢ်ဘိၣ်တဘိၣ်နၤဧၢ, တၢ်ဘိၣ်တဘိၣ်ဒုးဖါတံၢ်ဧၢ, ဆိကမိၣ်သးဒီးကလဲၤလၢနအိၣ်နီၤ ဘၣ်ဆၢဘၣ်တီၤလၢနဟဲသးအိၣ်ယၤအံၤ, အဲၣ်ဒိးတဲပျးနၤမးနီၤ. ခဲမုၢ်နၤဂ့ၤ တၢ်မဲာ်သီၣ်ဝံသဲကလၤလီၤတူၢ်လီၤဆီန့ၣ် မၢပှၤဒူဖိတဝီပျံၤတၢ်နီတဂၤတဂ့ၤနၤဝဲ, အဝဲသးကမၤဟးဂီၤတၢ်တဂ့ၤတဝါဘၣ်တမံၤဖါတံၢ်, တၢ်တဂ့ၤတဝါဘၣ်အံၤ အစိကမီၤဖးဆူညါမးနီၤ. တချုးလၢဖျီၣ်တံၢ်သးတန့ၢ်ဒံးဘၣ်န့ၣ် အဝဲအံၤသးအိးဆိးတံၢ်ဃာ်န့ၢ်လံ, အိၣ်တ့ၢ်လၢသးကမၤဟးဂီၤက့ၤလီၤမးနီၤ. ဘၣ်ဃးလၢတၢ်တခါအံၤန့ၣ် ဟဲဝဲလၢကၠီၤလိၣ်ကၠီၤပၤအမဲာ်, ခီဖျိလၢကၠီၤပၤအမဲာ်ဒ်အံၤ ဆူၣ်မးဟီဖါတံၢ်ဧၢ, အဃိန့ၣ် ဘၣ်မၤဟးဂီၤဆိပာ်စၢၤလီၤမးနီၤ. အံၤဟ့ၣ် ဖိဒိၣ်မုၣ်မတၤလဲၣ်, သံကွၢ်သံဒိးတဂ့ၤဖါတံၢ်, အဝဲဒီးခဲမုၢ်နၤဂ့ၤဒုး ကထီၣ်ဒွဲၣ်ကဒီးကမၤဟးဂီၤက့ၤလီၤတဝဲ. တဘျီဒီးမၤသးဆ့ၣ်နီၤအိၣ်ဘှံးအိၣ်သါနီၤ ဘၣ်တဲလၢအဖုၣ်န့ၣ်နီၤ ကုၢ်ထိၣ်ပှ့ၤန့ၣ်နၤ အီၣ်မ့ၤအီထံမတၤဝံၤနီၤ, ဆ့ၣ်နီၤအီထံအီနိနီၤ မိၢ်ထူမိၢ်ခွါဒီးဖါတံၢ်မိၢ်ကျိန့ၣ်တဝဲ. တဘျီန့ၣ်တဝီသးပှၢ်န့ၣ်နၤ သံကွၢ်သံဒိးထီၣ်ဝဲဘၣ်ဃးလၢ ကုၢ်ထိၣ်ပှ့ၤဒီးဖါတံၢ်မိၢ်ကျိန့ၣ်တဝဲ. ဒီးတသုလဲၤတၢ်တဘျီညါအံၤ ဖိဒိၣ်ကဲထီၣ်သးဒ်လဲၣ်, ဖါတံၢ်ဒီးအကဲတဝီခိၣ်တဝီနၢ်တဂၤအသိး တအဲၣ်ဒိးသ့ၣ်ညါဒီးက့ၤ, ပှၤဒူဖိတဝီဖိဒီးဘၣ်နီၤနီၤဒီး စုကၠီၣ်ဒီးပျံၤဘၣ်နသုအဃိသတးန့ၣ် ဟဲသံကွၢ်သံဒိးသုတဘူၣ်ဘၣ်. အဃိသတးန့ၣ် တဲပျးဖါတံၢ်ဒ် မၤသးဒူတဝီအံၤ တၢ်ဘၣ်ယိၣ်ဘၣ်ဘှီဒီးတၢ်ပျံၤတၢ်ဖုးနၤဧၢ မ့ၢ်အိၣ်ဒံးဧါဒီး တဘျီန့ၣ်နီၤ ဖဲကုၢ်ထိၣ်ပှ့ၤကတဲတၢ်ဆၢကတီၢ်န့ၣ်နီၤ အမါန့ၣ် ဆ့ၣ်နီၤဖဲတဝီသးပှၢ်ဃၢၤတဘိအံၤဖဲန့ၣ်ဃဲတဝဲ. ကဲဖါတံၢ် ဘၣ်ကိၢ်ဘၣ်ဂီၤဘၣ်ယူၢ်ဘၣ်ဘီနီတမံၤတဂ့ၤမ့ၢ်နီၤ. ဒ်သိးနဖိဒိၣ်မုၣ်ကဲဝဲပိာ်မုၣ်ပိာ်မၢၤတဂၤအသိးနာ်က့န့ၣ် ဆိကမိၣ်ဆံးတဂ့ၤအီၤဖါတံၢ်. သးကဒီသဒၢစၢၤဒၣ်ဝဲနီၤ ဘၣ်ဃးလၢပဒူပတဝီ ဒ်သိးပကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်န့ၣ် ကိၢ်ဂီၤဆိကမိၣ်တၢ်နီတမံၤတဂ့ၤ. က့ၤတဲဘၣ်ပှၤဒူပတဝီဝဲန့ၣ် ဒ်သိးသးတဲတ့ၢ်နၤန့ၣ် ဖီဖီမုၢ်တကွၢ်နၤတၢ်မဲာ်သီၣ်မဲာ်သဲန့ၣ် ပျံၤတၢ်ဖုးတၢ်နီတဂၤတဂ့ၤန့ၣ် မ့ၢ်တၢ်အဝံၤဒိၣ်ကတၢၢ်လီၤမ့ၢ်နီၤ ဖါတံၢ်တဲဝဲ. မ့မ့ၢ်တၢ်ဖိဒိၣ်မုၣ် ဘဲနၢ်ဟူဘၣ်သုဒီးမိၢ်ဝၤခံဂၤဒီး တၢ်စံးတၢ်ကတိၤယါဒီး ဖါတံၢ်ဒီးသူၣ်ခုသးခုဒီးက့ၤ ပှၤဒူဖိတဝီဖိဒီး ဘၣ်နီၢ်နီၢ်ပျံၤတၢ်ဖုးတၢ်သ့ၣ်တဖၣ်န့ၣ် တလီၢ်လီၢ်ဒီးတလီၢ်လီၢ်လီၤ ဟဲသံကွၢ်သံဒိးဖါတံၢ်နၤဧၢ, မ့ၢ်တဝီသးပှၢ်တၢ်ဘၣ်ပျီအါဒီး ပှၤလဲၤတၢ်က့ၤတၢ်သ့ၣ်တဖၣ်ဟဲက့ၤဒီး ဒ်လဲၣ်ခီလဲၣ်တဲတဘၣ်ဒီးက့ၤဘၣ်နၤ. ဘၣ်ဃးလၢကုတိၢ်ပှဲၤန့ၣ်နၤ ကနၣ်ဒၣ်ယၤခီ ယၤခီ ယၤခီနၤ. ကဲကဲဖါတံၢ် တမ့ၢ်တၢ်ရ့ဒိၣ်ထဲတဲဝဲဒ်သိးဖိဒိၣ်မုၣ်တဲန့ၣ် ပကမၤနၢၤတၢ်လီၤမ့ၢ်နီၤ ပဒူပတဝီအံၤဒုး ပသုးလီၢ်သုးကျဲနီတမံၤဘၣ် ပကအိၣ်လၢကစၢ်ဒူကစၢ်တဝီကစၢ်ဒ့ပီၤလီၢ်လီၢ်လီၢ်လီၤ. ခံထံၣ်တထံၣ်ဒီးန့ၣ် ဖါတံၢ်ဧၢ အဝဲအံၤဘၣ်ဃးလၢပှၤသံတ့ယဲၢ်ဂၤသ့ၣ်တဖၣ်န့ၣ် ခဲမုၢ်ဆ့ၣ်ဘၣ်ဃးလၢပကမၤဂ့ၤမၤဝါထီၣ်က့ၤအဝဲသ့ၣ်လီၤမ့ၢ်နီၤ. တလဲၤဘၣ်နီတထံၣ်ဒီးယဲၢ်ဘၣ်နၤ နၢ်ဟူဒီးတၢ်သီၣ်ဝံသဲကလၤ တၢ်ဟီၣ်တၢ်ယၢၤသီ ဖဲဒိၣ်ဖုတဂၤဟံၣ်နီၤ ပကတဲဘၣ်နၤ. အဝဲန့ၣ် အဝဲန့ၣ် ဘၣ်ကိၢ်ဘၣ်ဂီၤနီတမံၤတဂ့ၤ တဲကျၢၤဘၣ် အဝဲအံၤစံၣ်လီၤဒီးလဲၤကါအီၤဖါတံၢ်. တၢ်ဖံးတၢ်မၤဒုးတဝံၤတတဲာ်ဒံးဘၣ် တၢ်ဖံးတၢ်မၤမ့ၢ်ဝံၤမ့ၢ်တဲဘၣ်ဒီး ပကလဲၤအိၣ်သကိးပှၤသံတ့သ့ၣ်တဖၣ်ဘၣ်ဃးလၢဟံၣ်ဖိဃီဖိမ့ၢ်နီၤ. တဘျီန့ၣ် တဝီသးပှၢ်န့ၣ် ကနၣ်ဝဲကုတိၢ်ပှ့ၤဒီးမါလီၤဒီး စံၣ်လီၤဝဲကိညီ ကိညီကိညီဒီး ထိလီၤခိၣ်လိၤလိၤဝဲ ပကတဲမးနၤ ပှၤသံသ့ၣ်ဟံၣ်တဖၣ်န့ၣ် ကဒၢကဒၢလီၤမၢ်တဝဲ. တဘျီန့ၣ်ဆ့ၣ်နီၤအိၣ်ဘှံးအိၣ်သါတဖျၢၣ်ဖိ မ့ၢ်မုၢ်ဟါလီၤကယီကယီလီၤန့ၣ်တဝဲ. ကဲ ဖါတံၢ်အဝဲဒၣ် မိၢ်ကျိနကလဲၤပိာ်ပခံယၤဒီး အပှၤလဲၤဝဲယၤနၤ တၢ်အဝဲဒၣ်တၢ်ဖိဒိၣ် ဖါတံၢ်ဒီးပာ်သုသိးကစၢ်ဖိဒိၣ်တံၢ်နီၢ်ဒုးတလဲၤဝဲဒုးသ့ဝဲလဲၣ်. ကဲကဲမ့ၢ်လဲၤန့ၣ် မၤယံာ်မၤနီၢ်သးလၢဂ့ၤမ့ၢ်နီၤ ဝံၤဒီးထီၣ်မိၢ်ဖိပကဖျီလီၤတဝဲ. တဘျီဒီးမၤသးဒီဖိဒိၣ်ဖါတံၢ်နီၤသၢဂၤန့ၣ် ဝံၤထီၣ်ဝဲဒီးထၢၣ်တမီၤလီၤန့ၣ် ဘၣ်ဃးလၢကုတိၢ်ပှ့ၤမးန့ၣ် ကဟီထီၣ်ဝဲအနံၣ်ဘိၣ်တဘိၣ်နီၤ အကိးဝဲဒၣ်ကၢ်တဘ့ၣ်တဝဲ. စံၣ်လီၤဝဲကယီ ကယီကယီဒီး ပှၤဒူဖိတဝီဖိသ့ၣ်တဖၣ်ဒီးကွၢ်အဝဲသ့ၣ်န့ၣ်လီၤ ဒီးမၤသးနၤဧၢ ကၠီၣ်ထံသးဒီးက့ၤတဝဲ. တဘျီန့ၣ်ထီၣ်ဝဲဒၣ်လၢ မၤသးတဝီဃၢၤနီၤကလံၤထံးတခီန့ၣ်တဝဲ. တဘျီန့ၣ်လဲၤ လဲၤ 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 လဲၤနၤ တလၢထီၣ်ဝဲတဝီလီၤန့ၣ်နီၤ. ဘၣ်ဃးလၢပကတဲမးနၤ ကုတိၢ်ပှ့ၤန့ၣ် ကုတိၢ်ပှ့ၤမးန့ၣ် ကွၢ်ဒၣ်ယၤခီ ယၤခီ ယၤခီနၤ ဒီးဖျီဝဲကၠီကွဲဘိပာ်မ့ၢ်ယၤဒီး ကွဲဘိပာ်လီၤဒ်မုၢ် ဖဲသးထၢၣ်ဝံၤတဝဲ. ကဲ ကွဲဘိမ့ၢ်ဘၣ်န့ၣ် ဒွဲၣ်ထီၣ်ကွဲဘိအီၤ ပကလဲၤစဲးဆူညါနီၤ မၤသး ကစၢၢ်ဖိတလူၢ်န့ၣ် ဝၣ်ဘးခီန့ၣ် မ့ၢ်ကဲထီၣ်သးတၢ်သီၣ်ဝံသဲကလၤလၢဒူသဝီပူၤဒီးသီၣ်တဒိၣ်ဘၣ်မ့ၢ်နီၤ. တဘျီန့ၣ်နီၤ စဲးလဲၤဝဲတကုာ်နီၤ ဒွဲၣ်ထီၣ်ဝဲကွဲဘိလီၤန့ၣ်နီၤ ထီၣ်ဝဲတၢ်လူၢ်ဖိတမံၤလၢဒိၣ်ဒီးယဲၢ်ဘၣ်နၤ ထီၣ်တုၤဝဲတၢ်လူၢ်ဒီခိၣ်အိၣ်ဘှံးအိၣ်သါလီၤဒီးလီၤဒီးယဲၢ်လီၤတဝဲ. တဘျီန့ၣ်လီၤ လီၤ လီၤ လီၤနၤ တၢ်အုးဖဲနၤ တၢ်လူၢ်အဝၣ်ဘးခီလီၤန့ၣ် လၢကစၢၢ်တၢ်လူၢ်ကဆူးလီၤဒီးမၤသး မဲာ်သီၣ်နာ်က့သ့ၣ်ဒီး လၢတဝီပူၤမၤသးသီၣ်တဒိၣ်ဘၣ်တဝဲ. ပာ်လီၤဝဲနီၤ ဘၣ်ဃးလၢကၢ်ဘိၣ်တဘိၣ်န့ၣ်ဃဲ ဃဲဃဲနၤ ကဲ ဃုန့ၢ်သ့မုၢ်ဃိဝါလီၤ ပာ်လီၤသုကွဲဘိန့ၣ် တဘျီဒီးကုတိၢ်ပှ့ၤန့ၣ် ပာ်လီၤဝဲကွဲဘိနီၤ အမါယဲၢ်ကစၢ်ယဲၢ်နီၤ ဒီးဖါတံၢ်မိၢ်ကျိန့ၣ်တဝဲ. ဃုဒီးဝဲသ့မုၢ်ဃိဝါတဂၤဒီးယီၤဖိနၤဧၢ ပာ်လီၤဖဲန့ၣ်ဃဲ ကဲ အဝဲအံၤ သးမ့ၢ်ကဝီၤတံၢ်ဂၤစံကွီၤန့ၣ် တဘၣ်ပျံၤတၢ်နီတဂၤတဂ့ၤအီၤ အဝဲကလီၤတူၢ်လီၤဆီဖးဒိၣ်တမံၤမ့ၢ်နီၤ. တဘျီန့ၣ် ကုတိၢ်ပှ့ၤမါန့ၣ်နၤ ကွၢ်ထီၣ်ကၠိဒၣ်လၢမူခိၣ်န့ၣ်နီၤ ကွၢ်ဒၣ်ယၢ်ခီ ယၢ်ခီ ယၢ်ခီနီၤ မၤထီၣ်စုသဝါဘါတၢ်န့ၣ်တဝဲ. တဘျီန့ၣ် ရိၤ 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 ရိၤနၤတဖျၢၣ်ဖိနၤ ဆီလီၤဝဲအစုနၢတဘိဒီး ဒီးအဝဲဒၣ်ဟီၣ်ခိၣ်လိၤလီၤန့ၣ် ကဝီၤတၢ်အံၤဃာ်ဝဲသ့မုၢ်ပူၣ်န့ၣ် ဝးဝးတဝဲ. က့ၤရိၤက့ၤဝဲတဖျၢၣ်ဖိနၤဧၢ တဘျီန့ၣ် ပာ်ထီၣ်ဝဲနံၣ်ဘိၣ်တဘိၣ်နီၤဒီးအိၣ်ဒီးကၢ်န့ၣ်တဝဲ. ကဲ အဝဲအံၤ ဒွဲၣ်ထီၣ်လီၤ တဘျီန့ၣ်ဒၣ် ကုတိၢ်ပှ့ၤမါန့ၣ် ဟံးထီၣ်န့ၢ်ဝဲကွဲဘိဖဲတဘိတဝဲ. ဒွဲၣ်ထီၣ်ဝဲသ့မုၢ်ပူၣ်တပူၣ်လီၤန့ၣ် ကဲဒီးပျီထီၣ်လံတဝဲ. ဝံၤတဘျီန့ၣ်နီၤ ကၢ်တဘ့ၣ်န့ၣ်တဲတဂ့ၤ တဲဝဲ ပှၤမၤသးအိၣ်ဖဲနံၣ်ဘိၣ်န့ၣ်တဝဲ. ယူၤထီၣ်ဒၣ်အိၣ်မးဘၢၣ်စၢၤဒီးမ့ၣ်အူန့ၣ် အိၣ်မးတပျၢ်တပျၢ်န့ၣ်နီၤ. တဘျီန့ၣ် တၢ်ကိးပသူသီၣ်တခါတဝဲ. တၢ်ကိးပသူသီၣ်တခါန့ၣ်နီၤ ဝံၤဖါတံၢ်မိၢ်ကျိနၤ ခိၣ်ကဖီနၢ်ကဖီမးဒီးယ့ၢ်လီၤတဝဲ. ကိးပသူဒီးကိးပသူ ကိးပသူဒီးကိးပသူနၤဧၢ, လၢဒူပတဝီပူၤန့ၣ်နီၤ အိၣ်ထွံၣ်မီၤထီၣ်ဖုးမးဒီးယ့ၢ်လီၤတဝဲ ပှၤဒူပတဝီပူၤသ့ၣ်တဖၣ်နၤဧၢ, ညိလီၤမၤဟ့ၣ်ပူၤကျီကျီကျါကျါနၤဧၢ, ပှၤတဘျီန့ၣ်နၤ ထိၣ်လီၤခိၣ်ဖဲတဝီသးပှၢ်ဟံၣ်န့ၣ်တဝဲ, ကၠီထီၣ်နၤ ကွဲဘိအိၣ်ဆီကြီနၤ, ညိလီၤမၤကျီကျီကျါကျါနၤဧၢ, လဲၤက့ၤမၤတိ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 နၤ, ဧၢ တဝီသးပှၢ်ဒီးဒ်လီၢ်ဃီလီၤ, တၢ်ကိးပသူဂၤအံၤဒီးမ့ၢ်ပျံၤတၢ်ဖုးတၢ်ခိၣ်ဖီနၢ်ကဖီကၠိခံထီၣ်ရၤလီၤ. တဲတ့ၢ်သုလံ, ပျံၤတၢ်ဖုးတၢ်တဂ့ၤ, ကုထိၣ်ပှ့ၤအမါ မၤဟးဂီၤက့ၤဝဲဘၣ်ဃးလၢ တၢ်ဝံတၢ်နါတၢ်တဂ့ၤတဝါဘၣ်လီၤ. တဲတ့ၢ်သုလံမ့ၢ်ယၤဒီး တဘျီဒီးဘၣ်နီၢ်နီၢ်ဒီးမၤသးတနၢ်ဟူဘၣ်ဝဲဘၣ်နီၤ, အဃိန့ၣ်ဒီးနၢ်ဟူဝဲတၢ်ကလုၢ်ဟဲလီၤဒီးပျံၤတၢ်ဖုးတၢ်ဒီးယ့ၢ်တဝဲ တဘျီန့ၣ်နီၤ ကုထိၣ်ပှ့ၤမါန့ၣ်နီၤ ဒွဲၣ်တပှၢ်တၢၢ်န့ၣ်နီၤ ဒွဲၣ်ယံၤရိယံၤရိယံၤဒွဲၣ်ယံၤနီၤ တဖျၢၣ်ဖိနၤ, မၤသးဘၣ်နီၤသးသမူဒုး ဒ်သိးပှၤအိၣ်ဆိးတံၢ်ဃာ်ဝဲ ပှၤသီတံၢ်ဃာ်ဝဲတၢ်သ့တၢ်ဘၣ်သ့ၣ်တဖၣ်န့ၣ် ဘၣ်ဒီးဟးဂီၤညီဒီးက့တဝဲ တဘျီန့ၣ်ဒီး မၤသးကအိၣ်ဖဲနံၣ်ဘိၣ်န့ၣ်ဒီး မၤသးတဟူးတဂဲၤလၢၤဘၣ်. တဘျီန့ၣ်နၤ မုၢ်အီၣ်လံတဝဲ မုၢ်အီၣ်လံ တဘျီန့ၣ်ဒီး ဘၣ်ဃးလၢကုထိၣ်ပှ့ၤမါန့ၣ်ဒီး ကဲအဝဲဒီးမၤတဘၣ်ဘၣ် ဆၢထၢၣ်လဲၤလိာ်ယဲခီၣ်ဘှံးဒီးယ့ၢ် ဆ့ၣ်နီၤကွၢ်န့ၢ်တၢ်တၢ်လီၤမးနီၤ. ဆ့ၣ်နီၤဝဲတဂၤတဂၤနီၤ ကွၢ်ဝဲပကတဲဘၣ်နၤ တၢ်ဘိၣ်တဘိၣ်ဖဲမုၢ်အီၣ်န့ၣ်တဝဲ မုၢ်အီၣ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 ်နၤ တဖျၢၣ်ဖိလၢာ်ပျီနီၤ ပှၤဘိၣ်ထီၣ်ဒုးဘိၣ်ထီၣ်လၢဖီဖီမုၢ်နီၤက့တဝဲ ကဲ အဝဲအံၤဖါတံၢ်မီၤကျိ ဟးဂီၤလၢာ်လံမးဒီး အဝဲအံၤ အဝဲကွံာ်ယၤမ့ၢ်ဘၣ် ကဝီၤတံၢ်ဃာ်ယၤမ့ၢ်ဘၣ်ဒုး သးတၢ်သ့တၢ်ဘၣ်သ့ၣ်တဖၣ်ဒုး တမ့ၢ်လၢကနၢၤတၢ်တမ့ၢ်လၢၤဘၣ်မးနီၤ. အဝဲမ့ၢ်တၢ်ရ့ဒိၣ်ကတၢၢ်လီၤ ခီဖျိလၢ နသုန့ၢ်ဆိဒ်အံၤအဂ့ၤလီၤမးနီၤ. ဖီဖီမုၢ်တကွၢ်နၤ သးမ့ၢ်နီၢ်သူၣ်နီၢ်သးဘၣ်န့ၣ် ကွံာ်သးဒီးဆိးတံၢ်ဃာ်သးမ့ၢ်န့ၢ်ဒုး သးဒုးတညီဘၣ်. အဝဲန့ၣ်ကူၣ်သးလီၤမးနီၤ ဘၣ်ဃးလၢကၢ်ဖိတဘ့ၣ်အံၤ အဝဲဒီးကဲထီၣ်မိၢ်ဆၣ်လၢာ်လံ. ဘၣ်ဆိကမိၣ်တၢ်ဒီး ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤလၢၤဘၣ်ဝဲ တဘျီန့ၣ်ဒီး ဆ့ၣ်နီၤအိၣ်ဘှံးအိၣ်သါဒီး အီထံအီနိတဲက့ၤသကိးတၢ်ဒီးသီၣ်နံနူ နံနူနံနူနၤ တဘျီန့ၣ်နၤ ဘၣ်ဃးလၢကုထိၣ်ပှ့ၤမါတဝဲကဲ အဝဲက့ၤလီၤတဝဲ တဘျီန့ၣ်ဂဲၤထီၣ်ဝဲကျီကျီကျါကျါဒီး ကၠီထီၣ်ဝဲဒၣ်ကဝဲဘိန့ၣ်ဒီး ထိၣ်လီၤခိၣ်လိၤလိၤဖဲတဝီန့ၣ်က့ၤလီၤတဝဲ တဘျီန့ၣ်လဲၤ လဲၤလဲၤလဲၤတဘျီန့ၣ် ထီၣ်လံဒီး ထီၣ်တလူလီၤတကွၢ်နၤ တဘိးတယံာ်လီၤဒီး ကွၢ်ကၠိဝဲတဝီဖျါထီၣ်ယံာ်လီၤတဝဲ ကွၢ်ကၠိဝဲတဝီဖျါလီၤဒီး ထိၣ်လီၤခိၣ်ဖဲတဝီန့ၣ်ဒီး တဘျီန့ၣ်နၤ လဲၤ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 လီၤန့ၣ်တဝဲ တဝီသးပှၢ်မ့ၢ်ဂ့ၤ ပှၤဒူဖိတဝီဖိမ့ၢ်ဂ့ၤဒီး ပှၤဘံဘူကၠီၤဃာ်ပာ်နၤဧၢ ဖဲကုထိၣ်ပှ့ၤအမါဟံၣ်ခီၣ်ထံးတဝဲ ကုထိၣ်ပှ့ၤနၤဧၢ တဲထီၣ်ဝဲမါနၤဒီးဖျီၣ်ဝဲဒၣ်ဒ်မုၢ်ဒၣ်အံၤ ဟံၣ်ခီၣ်ထံးပှၤကညီသူပာ်ခါအံၤ တၢ်သီၣ်ဝံသဲကလၤဖဲတၢ်ကလုၢ်ဟဲလီၤ ကၠီဘၣ်ကိၢ်ဘၣ်ဂီၤတဂ့ၤ ပှၤဒူဖိတဝီဒီးကသံကွၢ်သံဒိးတၢ်ဒ်န့ၣ်လီၤမးနီၤ ထိၣ်လီၤခိၣ်ဒီးက့ၤဝဲဘိးလီၤ ဘိးလီၤဘိးလီၤနၤ တဘျီန့ၣ်နၤဧၢ တဝီသးပှၢ်ဒီးပှၤဒူဖိတဝီသံကွၢ်သံဒိးဒီး တဲပျးဝဲနီၤ မၤသးဒ်သိးတၢ်ကဲတ့ၢ်အသးဒီး တချုးလၢလဲၤဒံးဘၣ်ခါ ဒ်သိးတဲတ့ၢ်ဝဲတဝီသးပှၢ်န့ၣ် တဲပျးဝဲတၢ်ကတိၤတဖျၢၣ်လီၢ်လီၢ်ဒီးယ့ၢ်လီၤတဝဲ ပှၤဒူဖိတဝီဖိဒီး တဘျီန့ၣ်သ့ၣ်ညါက့ၤဝဲလီၤန့ၣ် အီၤလၢဃၢဝဲကုထိၣ်ပှ့ၤဘါအံၤ မၤဟးဂီၤက့ၤဝဲတၢ်တဂ့ၤတဝါအီၤလီၤဒီး ဒ်သိးဒူဖိတဝီဖိကအိၣ်မုာ်အိၣ်ခုၣ်ဘၣ်အဂီၢ်ဒီးယ့ၢ်လီၤတဝဲ တဘျီလၢကုထိၣ်ပှ့ၤန့ၣ် တဲဝဲကဲ ဘၣ်နီတမံၤဘၣ် တဝီသးပှၢ်ပှၤဒူဖိတဝီဖိသ့ၣ် အဝဲဘၣ်ကိၢ်ဘၣ်ဂီၤလၢတဂ့ၤမးနီၤ ကဘၣ်ဟံးန့ၢ်တၢ်အိၣ်ဘှံးအိၣ်သါဒီးယ့ၢ်တဝဲ တဘျီန့ၣ်ဘၣ်တဲလၢအဖုၣ်န့ၣ်ဒီး ထီၣ်ဝဲဒၣ်လၢဟံၣ်ပူၤလီၤန့ၣ်ဒီး လၢတဂၤကစၢ်လီၢ်မံလီၢ်ဒါန့ၣ် တီၢ်ပြါသးန့ၣ်လီၤတဝဲ တဘျီန့ၣ်ဘၣ်တဲလၢဖုၣ်န့ၣ်ဒီး တုၤလၢမုၢ်ဝါထီၣ်ပံလ့ ပံလ့ပံလ့ဘျီန့ၣ်တဝဲ ပှၤဒူဖိတဝီဖိသ့ၣ်တဖၣ်နၤဧၢ ဘၣ်တဲလၢဖုၣ်န့ၣ်မးနီၤ မၤသး ဟဲက့ၤက့ၤဝဲဒၣ်လၢ မၤသးတဝီပူၤန့ၣ်နၤဧၢ အိၣ်ခံဂၤသၢဂၤဒီးယ့ၢ်တဝဲ ဟဲက့ၤက့ၤမးယါန့ၣ် ဆီ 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 ဆီနၤဧၢ, မၤသးဖါတံၢ်မီၤကျိန့ၣ် ဂဲၤထီၣ်ဂီၤကဲးဖိဒီး ဂဲၤထီၣ်အီၣ်ပျၢ်မဲာ်ပျၢ်နါဝံၤ ပှၤသးပှၢ်ဘၣ်နီၤအီၣ်မီၤထူမီၤခွါဒီးကွၢ်လီၤကၠိဒၣ်ဖဲဟံၣ်ခီၣ်ထံးဒ်န့ၣ်တဝဲ ထံၣ်ဝဲဒီးဒိၣ်ဖုခံဂၤကံၣ်ချ့မးနၤဧၢ, ထုးထီၣ်ထဲကူဖးထီန့ၣ်တဝဲဒၣ် ထိၣ်လီၤကိၣ်လိၤလိၤလိၤဖဲတဝီသးပှၢ်ဟံၣ်န့ၣ်တဝဲ ကွၢ်ဝဲန့ၣ်နီၤ တၢ်လဲၤကဒၢ ကဒၢကဒၢဒီး မၤသးမုၢ်ဝါထီၣ်ဒီး မၤသးပကၠီၤထံလီၤဒ်လီၤဒီး ကွၢ်ကၠိဒၣ်ဒီးဖျါတယံာ်ဒီးယ့ၢ်ဘၣ်တဝဲ အ့ဟ့ၣ် ဒီးဖျီဝဲတဂၤခံဂၤအံၤနၤ ထိၣ်လီၤကိၣ်လိၤလိၤဖဲတဝီသးပှၢ်ဟံၣ်ဒီးလီၤမၢ်ဂၤတယၤတဘၣ်လဲၣ်နၤ, လဲၤသးတစ့ၢ်ပူၤဒီးယ့ၢ် တဘျီန့ၣ် တဝီသးပှၢ်န့ၣ်ပၢၢ်ထီၣ်လံတဝဲ တဝီသးပှၢ်ပၢၢ်ထီၣ်လံနၤဧၢ, ဒီး ဖိဒိၣ် ဖိဒိၣ် ဂဲၤထၢၣ် ဂဲၤထၢၣ် ဒ်ဒီးဂဲၤထၢၣ်တဝဲ, တ တဘျီန့ၣ်ဒီး ချုးထီၣ်ပှဲၤဒီးမါန့ၣ် ဘၣ်လၢမံမုာ်ဘၣ်ဖၢဒီးယ့ၢ်လီၤ ဒီးလီၤဘှံးလီၤတီၤဒ်န့ၣ်တဝဲ ဂဲၤထီၣ်မးရီကျါနၤဧၢ, အိၣ်ထီၣ်တဂၤကွၢ်ဒီးပှၤကဟဲတဝဲ, ဒီးဖျီတဝီသးပှၢ်တဝဲ, အံၤ တဲတဘၣ်ဘၣ်, နဒိၣ်ဖုထံၣ်ဝဲတၢ်ကၠိလွံၢ်ကိာ်န့ၣ် သနာ်က့ဒုးမ့ၢ်မတၤကၠိလဲၣ်တဲတဘၣ်ဘၣ်, ဖဲတဝီခိၣ်ထီၣ်န့ၣ်တဝဲ, အံၤအံၤ မ့ၢ်မ့ၢ်ဧါနီၤ မ့ၢ်မ့ၢ် လဲၤလီၤကွၢ်ကွၢ်တဘျီတဝဲ, ဝ့ၢ်တဘျီန့ၣ်ဒီး ချုးထီၣ်ပှဲၤန့ၣ် ကွၢ်ခိၣ်ကွၢ်နၢ်နၤဧၢ, နထံၣ်တၢ်ယၢ်ခီယၢ်ခီနၤ ဒီးတၢ်ကၠိဒီးဖဲတဝီကတီၢ်ထံးဒီး တထံၣ်ဘၣ်နီတဘျီဒီး ဖါတံၢ်ကဲထီၣ်သးဒ်လဲၣ်, တဲတဘၣ်ဘၣ် လဲၤခါအံၤ ဖိဒိၣ်ဧၢတဝဲ, ချုးထီၣ်ပှဲၤဒီး ပျံၤထီၣ်ဝဲနၤ ဘုလၢ်ဖးထီတဘ့ၣ်နၤဧၢ, တဘျီန့ၣ်နၤ အမါန့ၣ်ပိာ်ထီၣ်ခံဒီးယ့ၢ်လီၤ, ဒီးဖါတံၢ်မီၤကျိန့ၣ်နၤ, တုၤလၢတၢ်သီၣ်ဝံသဲကလၤလီၤဒီး ပှၤဒူဖိတဝီသ့ၣ်တဖၣ်ကၠီထီၣ်ဝဲဃဲၤဖိကီလီၤဒီး ပိာ်ထီၣ်သးခံနၤဧၢ, အိၣ်ဂၤ 10 ဘျဲၣ်ဘျဲၣ်နီၤက့တဝဲ ထီဒါလၢမၤသးဒိၣ်ဖုတဂၤခံဂၤဒီး ထံၣ်ဝဲတၢ်ကၠိလွံၢ်ကိာ်န့ၣ်တဝဲ, တဘျီန့ၣ်လဲၤ လဲၤ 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 လဲၤလီၤန့ၣ်ဒီး ကွၢ်ကၠိဝဲလၢအယံၤတဝဲ, တၢ်ကၠိလွံၢ်ကိာ်န့ၣ်နီၤ ပာ်ပူဝဲတပူဃီလီၤတၢ်ဧၢ, ဖိၣ်ကထၢဝဲဒ်န့ၣ်တဝဲ, ဝ့ၢ်ချုးထီၣ်ပှဲၤန့ၣ် ပတုာ်မၤခရူနီၤ, အမါန့ၣ်နၤ တြီဃာ်စုမၢပှၤဒူဖိတဝီဖိန့ၣ် ဒီးတဝီသူၣ်ကံၢ်သးပှၢ်မ့ၢ်ဂ့ၤ, အဝၤမ့ၢ်ဂ့ၤနီၤ လဲၤတဂ့ၤမးနီၤ ချုးထီၣ်ပှဲၤမါန့ၣ် တဲထီၣ်ကဲ လဲၤတဂ့ၤအီၤ အဝဲအံၤ သးကလဲၤတဂၤလီၤ ကလဲၤကွၢ်ကွၢ်ဘျးဖိလီၤတူၢ်လီၤဆီဒ်အံၤ, တဘျီန့ၣ်ဒီး ချုးထီၣ်ပှဲၤမါန့ၣ်နၤဧၢ, မၤထီၣ်က့ၤလီၤဝဲဘါတၢ်ပဒိးပဒ့ၣ်အီၣ်တၢ်လီၤန့ၣ်တဝဲ, လဲၤဝဲဘူးလီၤ ဘူးလီၤ ဘူးလီၤနၤ, တဘျီန့ၣ် ကွၢ်ဝဲထံၣ်ဝဲတၢ်ခီၣ်လီၢ်တခါတဝဲ ထံၣ်ဝဲတၢ်ခီၣ်လီၢ်တခါန့ၣ်ဒီး ကွၢ်ဟုၣ်ဝဲဃဲဃဲဃဲနၤ, ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, ကွၢ်ဝဲခီၣ်လီၢ်ဒီး ထိၣ်ကွၢ်ဝဲဒီးခီၣ်လီၢ်န့ၣ်, တၢ်တဒုဒီးအမိၢ်ပှၢ်ကဖးဒိၣ်ညါနၤဧၢတဝဲ, ကွၢ်က့ၤဝဲဃဲဃဲနီၤ မၤသးလၢပှၤသံကၠိၣ်နီၤ ကတီၢ်ထံးတဘိတယံၤန့ၣ်တဝဲ, ထံၣ်ဝဲချံပျၢ်ဖဲန့ၣ် ဘီဖဲန့ၣ် ဃဲၤဖဲန့ၣ် ဒီးကုဖဲန့ၣ်တဝဲ, အိၣ်ဒီးတၢ်မံၤလၤညၣ်မိၢ်မိၢ်နီၢ်နီၢ်နၤဧၢတဝဲ, တဘျီန့ၣ် ချုးထီၣ်ပှဲၤမါန့ၣ်နၤ ဆိကမိၣ်တၢ်ကယီကယီဒီး ကုဒီးဃဲၤဒီးကွၢ်သ့ၣ်တဖၣ်အံၤလီၤဂာ်သးထံၣ်ဘူးဘၣ်အီၤ, ဆိကမိၣ်ကယီကယီကယီအီၤအီၤ, ဘၣ်ကရီမးဆိတၢ်တဒါသကိးလွံၢ်ဂၤဒီးတဲတဘၣ်လီၤယိာ်နၤ ဧၢ, ကၠီဧၢ တဝီသးပှၢ်လံတဘျီတဝဲ, ပှၤတဘျီန့ၣ် တုၤလၢချုးထီၣ်ပှဲၤမါဒီးကိးထီၣ်တၢ်န့ၣ်လီၤဒီး ပှၤလဲၤဘူးဒီးယ့ၢ်လီၤတဝဲ, လဲၤဝဲဘူးလီၤဘူးလီၤလီၤန့ၣ် တဲဝဲဒၣ်, ချုးထီၣ်ပှဲၤန့ၣ်ဖု ဖျံပျီၢ်ဂီၤမးဒီးယ့ၢ်လီၤ တဲဝဲဒၣ်, ပှၤကၠိလွံၢ်ကိာ်န့ၣ် မ့ၢ်ဝဲမးဆိတၢ်တဒါဒီး အသကိးခံဂၤသၢဂၤန့ၣ် တဲဝဲဒၣ်, အဃဲၤအကွၢ်ကုသ့ၣ်တဖၣ်န့ၣ် တၢ်တမၤပံၤပှီၢ်နီတမံၤဘၣ်တဝဲ ကွၢ်က့ၤဝဲတၢ်ခီၣ်လီၢ်တခါအံၤ ဘၣ်ဆၣ်သနာ်က့ ခီၣ်လီၢ်ဖးဒိၣ်ညါနၤဧၢတဝဲ, ထိၣ်ကွၢ်ဝဲဒီးခီၣ်လီၢ်န့ၣ်တဝဲ, ချုးထီၣ်ပှဲၤန့ၣ်နၤ ကိာ်ပူၤအီၣ်မးဒီးယ့ၢ်လီၤ ဒီးဖျီၣ်ဒ့မုၣ်တၢ်ခီၣ်လီၢ်ဂၤတယၤတဘၣ်လဲၣ်နၤ, ကဲသဲတဂ့ၤအီၤ သးကစိာ်တံၢ်ဃာ်ခီၣ်လီၢ်ဒ်တဝဲ, အမါန့ၣ်စိာ်တံၢ်ဃာ်ဝဲနီၤ တၢ်ခီၣ်လီၢ်ဂၤန့ၣ် ညါကလးလီၤ ရိးထီၣ်ဝဲတၢ်သံတၢ်ဘၣ်လီၤန့ၣ်တဝဲ, ကဲဝဲမတၤလဲၣ်န့ၣ် စီၤပၤ စီၤပၤန့ၣ်နီၤ ပျၢ်လီၤဝဲဘလူဒီတကးတဝဲ ပျၢ်လီၤဝဲဘလူဒီတကးတဒုမးနီၤ, ဘၣ်မနုၤဃိလဲၣ် ဂဲၤဝဲကုထိၣ်ပှ့ၤနီၤ ဒီးအမါန့ၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ဂဲၤဝဲတန့ၢ်ဘၣ်, ဂဲၤဝဲတန့ၢ်ဘၣ် ခီဖျိလၢပှၤသံအါအါဂီၢ်ဂီၢ် မ့ၢ်ပျၢ်လီၤပှၤနာ်က့သ့ၣ်န့ၣ် မ့ၢ်လၢဂဲၤဝဲတန့ၢ်ဘၣ်, အဃိန့ၣ်နီၤ ပျၢ်လီၤဝဲဘလူဒီတကးတဒုလၢ ကဟဲအီၣ်ဝဲပှၤဒူဖိတဝီဖိနီၤ ဖဲကုထိၣ်ပှ့ၤတဝီအီၣ်လီၤတိၤက့ၤဝဲဒ်န့ၣ်တဝဲ တဘျီန့ၣ်နီၤ ကုထိၣ်ပှ့ၤမါန့ၣ်နီၤ စံးပျးဝဲတတီၤ တတီၤတတီၤလီၤန့ၣ် ဝံၣ်တဝီသးပှၢ်န့ၣ်နၤဧၢ ပျံၤတၢ်ဖုးတၢ်ဒီးပှၤဒူဖိတဝီသ့ၣ်တဖၣ်န့ၣ်တဝဲ, ဒီးတၢ်ဖိဒိၣ်မုၣ်မၤဂ့ၤဒ်လဲၣ်နၤအံၤ, ကဲကဲအဝဲအံၤ ကဘၣ်သူလၢခိၣ်နူာ်လီၤမးနီၤ ဖါတံၢ် တၢ်လၢပလူဒီတကးသ့ၣ်တဖၣ် တၢ်စိတၢ်ကမီၤဆူၣ်ဒီးယ့ၢ်လီၤမးနီၤ စီၤပၤဟ့ၣ်လီၤအမဲာ်ညါဒုးတဲတဘၣ်လီၤက့ၤဘၣ် ကွၢ်က့ၤဝဲတၢ်ကၠိလွံၢ်ကိာ်န့ၣ် မ့ၢ်ဝဲဒၣ်မိၤဆိတဒါဒီး ပကတဲမးနီၤတကိးလွံၢ်ဂၤန့ၣ် တဲဝဲဒၣ်မၤသးယွၤညၣ်အသူၣ်အပှ့ၤမတၤတအိၣ်လၢၤဘၣ် ခိၣ်ဆူၣ်နာ်က့သ့ၣ်နၤဧၢ လၢာ်ပျီတဝဲ, အီၣ်ညါန့ၣ် အီၣ်သူအီၣ်ကလီၤတၢ်မူနီၢ်နၤဧၢတဝဲ, တဘျီန့ၣ် ကုထိၣ်ပှ့ၤန့ၣ် ဂ့ၤဂုာ်ခိၣ်မးဒီးယ့ၢ်လီၤ, မၤဂ့ၤဒ်လဲၣ် တၢ်အံၤမိၤဆိတၢ်တဒါဒီး သးဖါတံၢ်သ့ၣ်တဖၣ်သးတဲတ့ၢ်အီၤလံ အဝဲဒီးကွၢ်မၤကွၢ်မၤက့ၤ မုၢ်ဒီးဘၣ်ထီၣ်လံ, အဝဲဒီးတၢ်ဒိၣ်တၢ်ထီတဘၢဘၢ မၤဂ့ၤတန့ၢ်ကန့ၢ်ဒံးဧါဒ်မုၢ်တဝဲ, ကိးတဂ့ၤ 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 နတၢ်သံတၢ်ဘၣ်နလိၤအိၣ်ဒီးက့ၤဒီး နဆိကမိၣ်တၢ်မတၤလဲၣ်နၤဧၢ ကဲ ဖါတံၢ်တဝီသးပှၢ် တၢ်ကၠိလွံၢ်ကိာ်ဒီးဘၣ်ခူၣ်လီၤက့ၤလီၤမးနီၤ, ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်ဒီးမၤတဘၣ်ဘၣ် ပာ်တ့ၢ်ဖဲခူၣ်လီၤသွၣ်ခိၣ်အလီၢ်အံၤဝံၤလီၤတဝဲ, မၤယံာ်မၤနီၢ်သးတသ့ဘၣ်အီၤ ခဲမနၤဂ့ၤဒုး လၢပဂီၢ်ဒုးပအိၣ်တၢ်တမုာ်ဘၣ်, အဝဲအံၤဘၣ်က့ၤလီၤတဲကျၢၤဘၣ်ပှၤဒူဖိတဝီဖိလီၤတဝဲ တ တဘျီန့ၣ်ဒီး ဘၣ်တဲလၢဖုန့ၣ်နီၤ ဘၣ်ဃးလၢကုၢ်ထိၣ်ပှဲၤတၢ်မါဒီးပှၤဒူဖိတဝီသ့ၣ်တဖၣ်န့ၣ်နီၤ ဒီးတဝီသူၣ်ကံၢ်သးပှၢ်ဒီး မိၢ်ဆိမိၢ်ဆိဝဲလဲၣ်နီၤ ဖါတံၢ်နၤဧၢ မိၢ်ကျိန့ၣ်တဝဲ တဘျီဒီး ပျံၤတၢ်ဖုးတၢ်ဒီးသူၣ်တမုာ်သးတမုာ်ဘၣ်နီၤ ခူၣ်လီၤက့ၤဝဲပှၤဒူဖိတဝီ ပှၤဒူဖိတဝီလဲၣ်နီၤ မိၢ်ဆိလွံၢ်ဂၤတဝဲ ခူၣ်လီၤက့ၤဝဲမိၢ်မိၢ်နီၢ်နီၢ်နီၤ တဘျီန့ၣ်နၤ ပာ်လီၤက့ၤဝဲနၤဧၢ တၢ်ဖိတၢ်လံၤဖဲအသံပူၤဖီခိၣ်န့ၣ်ဃဲတဝဲ ထိၣ်ဖးသၣ်ကမဲာ်ဝဲနီၤ တကးဒံးဘၣ် ကမၤဂ့ၤဒီးကမၤဝါက့ၤဝဲမိၢ်ဆိတဒါဒီးအသကိး သၢဂၤန့ၣ်နီၤ တပူၤဃီဒီးပှၤဒူဖိတဝီသံတ့ၢ်ဝဲယဲၢ်ဂၤန့ၣ်တဝဲ ကဲ မၤတဘၣ်ဘၣ် က့ၤလီၤတဝီပူၤလီၤ တဝီသးပှၢ်ဧၢ, အဝဲတၢ်ခီၣ်လီၢ်တခါဒုး ပိာ်တဘူၣ်ဘၣ် မိၢ်ပှၢ်ဖးဒိၣ်ဘၣ်ဒီး တဘျီန့ၣ် ထိၣ်လီၤခိၣ်ဒီး လိၤလိၤဝဲကတၢၢ်ဘၣ်တဝီပူၤလီၤန့ၣ်ဒီး တဝီသးပှၢ်န့ၣ် တီထီၣ်ဝဲကျီဒီးအိၣ်ဖှိၣ်ရိဖှိၣ်လီၤန့ၣ် တဘျီန့ၣ်ပျံၤတၢ်ဖုးတၢ် နၤဧၢ မၤက့ၤဒ်လဲၣ်အဝဲအံၤ တဘျီန့ၣ် ကုၢ်ထိၣ်ပှဲၤမါတဲထီၣ်ကဲအဝဲအံၤ အီၣ်မ့ၤအီထံမတၤမ့ၢ်ဝံၤ အိၣ်ဘှံးအိၣ်သါကနၣ်ဖဲ ပကတဲမးနၤ လီၤဘှံးလီၤတီၤဘျီဘျီန့ၣ် ဘၣ်ဃးလၢတၢ်ကူတၢ်ကၤ ဆ့ဖိယာ်ဖိနီၤ မၤသးတၢ်အီၣ်တၢ်အီတလိၣ်ကၠီဘၣ် သုးလီၤသးလၢ မၤသးတဝီလၢ်ခီန့ၣ်အီၤ အိၣ်အီၤဘံဘံဘၢဘၢလၢသ့ၣ်ဖးဒိၣ်အဝဲအကတီၢ်ထံးမ့ၢ်ဂ့ၤ သ့ၣ်ဖးဒိၣ်ကိးမ့ၢ်ဂ့ၤ လၢကဆိလ့ကဆိမ့ၢ်ဂ့ၤ တနၤညါအံၤန့ၣ် ဘၣ်ဃးလၢသးကအိၣ်ခိးဒီးသးဝးခံဂၤလီၤမ့ၢ်နီၤ တဝီဖျၢၣ်ပကပာ်သယုၢ်ဆိနီၣ်တဲာ်တီၤဖိ ခဲမနၤကဒုးကနုာ်လီၤအီၣ်တၢ်ဖဲဒူတဝီဒုးလီၤတံၢ်လံ အဝဲမၤတဘၣ်ဘၣ် သနာ်က့န့ၣ် ဖဲတၢ်သ့တၢ်ဘၣ်အိၣ်ဒီးပှၤဒုးပကဘၣ်တြီဆၢလီၤ တဘျီဒီးတဲကျၢၤဝဲပှၤဒူဖိတဝီန့ၣ်လီၤန့ၣ် ဒီဒီနံၤနီၤ ပှၤဒူဖိတဝီသ့ၣ်တဖၣ်ဒီး ကၠီၤထီၣ်ဘိၣ်ထီၣ်နၤဧၢ ပုၢ်ထီၣ်ကၠီၤထီၣ်ဒီး လၢပျံၤတၢ်သ့သ့ၣ်တဖၣ်ဒုးလဲၤလီၤဝဲဖဲတဝီလၢ်ခီဒီးဆိကဲးဖိတဝဲ ကုၢ်ထိၣ်ပှ့ၤနၤ ပှၤဒီးသးအံၤနအံၤဒီးနၤဧၢ အိၣ်ဘှံးအိၣ်သါတချုးနၤ တဘျီန့ၣ် ကွၢ်ဃီၤဝဲဖါတံၢ်မီၤကျိန့ၣ် ကဲတံၢ်မီၤကျိဧၢ ပိာ်ထီၣ်တဝီသးပှၢ်ခံန့ၣ်အီၤ အပှၤဖိဒိၣ်ဖါတံၢ်ဒုး ဒ်သိးပာ်နၤဒ်သိးကစၢ်ဖိဒိၣ်တံၢ်နီၢ်နဂၤအသိးဒုး ဖါတံၢ်ဒုးကပိာ်နခံလီၤမ့ၢ်နီၤ တဘျီန့ၣ်နၤ မၤသးကုၢ်ထိၣ်ပှ့ၤမါန့ၣ်နၤ ကွၢ်ဃီၤဝဲဖါတံၢ်မီၤကျိန့ၣ် ကဲတံၢ်မီၤကျိဧၢ အဝဲအံၤ တမ့ၢ်ဖိသၣ်တၢ်ဂဲၤလိာ်ကွဲအီၤမ့ၢ်နီၤ တမ့ၢ်ဖိသၣ်တၢ်ဂဲၤလိာ်ကွဲဘၣ်ဆၣ်သနာ်က့ မ့ၢ်သံသံဒ်သိး မ့ၢ်မူမူဒ်သိးဝံၤလီၤဖိဒိၣ်တဝဲ စးထီၣ်သးဒုးတၢ်ဒီးစီၤပၤလၢညါန့ၣ် ပလူဒီးတကးဒုးဒုး သးနၢ်ဟူဘၣ်မံၤတဘျီ ပလူဒီးတကးဒုးအံၤ သးနၢ်ဟူဘၣ်မံၤတဘျီန့ၣ်နီၤ သးဆိကမိၣ်လၢ ကၠီၤလိၣ်စီၤပၤန့ၣ် တဲလိာ်ကွဲတၢ် ကၠီၤလိၣ်စီၤပၤန့ၣ် ဆိကမိၣ်လၢမၤသးတဲပျံၤတဲဖုးတၢ်မ့ၢ်နီၤ ဘၣ်ဆၣ်သနာ်က့တဘျီညါအံၤဒီး ထံၣ်ဘၣ်ခီၣ်လီၢ်လံမုၢ် ဖးဒိၣ်ဖိညါ ဖးဒိၣ်ဖိညါ တဒုးထံၣ်ကြီအပျဲၢ်မုၢ်ဆ့ၣ်မုၢ်ဂီၤအီၤ ဘၣ်သ့ၣ်သ့ၣ်ဒီးဝံတဂၤအံၤ ကဘုၣ်ပာ်ဝဲအဒုးတဲလီၤတံၢ်တဘၣ်ဘၣ်မ့ၢ်နီၤ ဘၣ်ဃးလၢစီၤပၤဝံတပၤအံၤ စီၤပၤဝံတဂၤအံၤမ့ၢ်နီၤ တၢ်သ့တၢ်ဘၣ်လၢလၢပှဲၤပှဲၤဒီးက့လီၤ ဒွးတၢ်ဒုးထံၣ်တဆိခံဘံၣ်တမံၤဒီးန့ၣ် ဘၣ်ဃးလၢတၢ်သ့တၢ်ဘၣ်အဂုၤအဂၤ ဒ်သိးနမၤသ့ဝဲတၢ်သ့တၢ်ဘၣ်သ့ၣ်တဖၣ်အံၤ သ့ဝဲမူနီၢ်နီၢ်လီၤ တၢ်ဖိဒိၣ်ဧၢ တၢ်သ့ၣ်တဖၣ်အံၤတဝဲ တဘျီန့ၣ် ကုၢ်ထိၣ်ပှ့ၤန့ၣ်နၤ သးအံၤန့ၣ်နီၤ ထုးထီၣ်နၤမုၢ်လၢ်လီၤန့ၣ် ကျ့ထီၣ်ဝဲဒီလီၤတဝဲ ကုၢ်ထိၣ်ပှ့ၤန့ၣ် ကျ့ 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 ကျ့နီၤ ကျ့တပှၢ်တၢၢ်န့ၣ်နီၤ ပှၤမ့ၢ်ဘၣ်တဲလၢဖုၣ်နီၤ ပှၤသူၣ်က့သးပှၢ်လၢညါ ပှၤကညီလၢညါ ကျ့ဒီတပှၢ်တၢၢ်န့ၣ် တၢ်တဲဝဲအ့ၣ်ဒိးန့ၢ်ဘျံးကနၣ်ဒ်တဝဲ ဆှီလီၤကဒီးဝဲဖဲအဒီတဘ့ၣ်ဖဲကြီပူၤန့ၣ်ဃဲ နတသီၣ်သဲဝဲနၤဧၢတဝဲ ကွၢ်လီၤက့ၤဝဲဒူဃၢၤတဝီဃၢၤဝး ဝးဝးနီၤ ဟံၣ်ကပိာ်ကပၤနီၤ ဖဲတဝီနာ်က့သ့ၣ်န့ၣ်တဝဲ ကၠီၤထီၣ်လၢ ဒီးဒံၣ်ဒီးဖိဒီးတၢ်ဘိၣ်တၢ်စၢၤဒီးသူၣ်က့သးပှၢ်နၤဧၢ လီၤဖဲလါဃီန့ၣ်နီၤ တဒူၣ်ခံဒူၣ်တသိး ခံဒူၣ်သၢဒူၣ်တသိး လွံၢ်ဒူၣ်ယဲၢ်ဒူၣ်တသိးတဝဲ ကုၢ်ထိၣ်ပှ့ၤတၢ်မၤန့ၣ် အိၣ်ခိးက့ၤဝဲနီၤ ဖဲတဝီပူၤလီၤ ဒီးဖါတံၢ်မီၤကျိန့ၣ်နီၤ အိၣ်ခိး အိၣ်ခိး အိၣ်ခိးနၤဧၢတဝဲ လဲၤတၢ်တစ့ဖိနၤ အဖိဒိၣ်ဖါတံၢ်ဒုးသးပ့ၤနီၣ်လၢမၤသးကျ့ ဒီဒီးက့တဝဲ တဘျီဒီးဖါတံၢ်မီၤကျိန့ၣ် ကျ့ထီၣ်ဝဲဒီဒီးက့လီၤ ကျ့ထီၣ်ဝဲဒီမတၤဝံၤလၢာ် ဘၣ်တဲလၢဖုၣ်န့ၣ် ဆ့ၣ်နီၤအိၣ်ခိးက့ၤတၢ်လီၤတဝဲ အိၣ်ခိး အိၣ်ခိး အိၣ်ခိးနီၤ ဒီဒီနံၤလီၤဒီးတဝီန့ၣ် အိၣ်မးဘှ့ၣ်ယုၢ်လၢနီၤ ထံၣ်က့ၤဝဲဒ်သိးဆိဖိဆီဖိနီၤ ဒ်သိးထီၣ်က့ၤဟံၣ်နီၤ ထီၣ်ခိးကျဲအဒုးတဲတဘၣ်နီၤ ယ့ၢ်ဝဲအိၣ်ဝဲစံၣ်ဖျဲးတၢ်ပူၤဒုပူၤဒုဒ်န့ၣ်လီၤတဝဲ တဘျီန့ၣ်နီၤ ဘၣ်ဃးလၢကုၢ်ထိၣ်ပှ့ၤနီၤ ဒီးအမါဒီးဖါတံၢ်မီၤကျိန့ၣ် တဲလိာ်သးဘၣ်နၢ်ဘၣ်နၢ်နၤ ကုၢ်ထိၣ်ပှ့ၤမါတဲဝဲကဲဖါတံၢ်ဧၢ ကဲသးဝးအိၣ်ယဲၢ်တသ့ဘၣ်အီၤ ပကလဲၤအိၣ်ဖဲသ့ၣ်ဖးဒိၣ်တခိၣ်န့ၣ် ကတီၢ်ထံးန့ၣ်အီၤ အဝဲအံၤဖဲတၢ်သ့တၢ်ဘၣ်အိၣ်တသးဒုး သးဂုာ်ကျဲးစၢးကွၢ်ထံၣ်တဝဲ တဘျီန့ၣ်နီၤ ဘၣ်တဲလၢဖုၣ်န့ၣ်နီၤ လဲၤအိၣ်ခူသူၣ်ဝဲဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်ဃဲနီၤ က နၣ်တၢ်ယၢ်ခီ ယၢ်ခီ ယၢ်ခီနၤဧၢ တဲဝဲ လဲၤသးတစ့ဖိနီၤ တဝီပူၤဒုး ပှၤမၤသးထွံၣ်ဖိထိးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဘျီဒီး ပိာ်ထီၣ်ဝဲပှၤဒူဖိတဝီဖိအခံလၢတဝီပူၤဒီးယ့ၢ်လီၤတဲဝဲ. တဘျီန့ၣ် ဖါတံၢ်မီၤကျိန့ၣ်နၤ တဲထီၣ်ဝဲဘၣ်ဃးလၢကုၤထူၣ်ပှဲၤန့ၣ်တဲဝဲ, အံၤဟ့ၣ် တမ့ၢ်ဘၣ်နၤ တၢ်ဖိဒိၣ် နကွၢ်ကွၢ်ဒံး ဒီးထွံၣ်ဖိထိးဖိသ့ၣ်တဖၣ်လီၤဂာ်ပျံၤတၢ်ဖုးတၢ်ဒီး ပိာ်ထီၣ်ဝဲပှၤဒူဖိတဝီသ့ၣ်တဖၣ်ခီလီၢ်မူနီၢ်မုာ် အလါတၢ်စိတၢ်ကမီၤဘူးထီၣ်လံဧါဒီး တဲတဘၣ်လီၤယံၤဘၣ် ပလူဒီးတကးဒုးအံၤဖါတံၢ်တဲဝဲ. အိၣ်ခိးက့ၤဝဲတစ့ဘျီန့ၣ်နီၤ ဝ့ၢ်သ့ဘျ့ဝါဘျ့လံတဲဝဲ, သီၣ်ဘၣ်ပြီ ပြီ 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 ပြီနၤဧၢတဲဝဲ. ဝ့ၢ်ကသါမၤသီၣ်မၤ ဟိ နၤဧၢ ဝဲကသါထံၣ်ထံၣ်ဒုး နၢ်ကူကလ့ဒုး ဘၣ်တဲလၢပုၢ်မီၤနီၤ ပှၤ မၤသးတၢၢ်တုၤထီၣ်လီၤက့လီၤတဲဝဲ. ကွၢ်ကဝဲလၢ အံၤန့ၣ် နဖျါဝဲမဲာ်သၣ်ချံခံတိၤလီၤနၤဧၢ ဂီၤအူလီၤနၤ ပှၤ ဒီးအ့ကၠိဒီးအ့န့ပဒိးပဒ့ၣ်မနုၤလဲၣ်တဲဘၣ်ဘၣ်နၤ သနာ်က့လၢကစၢ်ကျိၤကစၢ်ကျါဒုး တဲလဲၤလိာ်ဒီးက့လီၤ ဘၣ်ဆၣ်သနာ်က့ ဖီၣ်သၣ်ဖျၢၣ်ဘၣ် ကနၣ်ကျီတဘၣ်ဘၣ်တဲဝဲ. ဟ့ၣ်လီၤဝဲဘူးထီၣ်ဘူးထီၣ်နၤ တုၤဝဲတဝီကတီၢ်ထံးလီၤန့ၣ်နီၤ ပတုာ်ဘၣ်ကရၢနၤ မ့ၢ်တၢ်ဘှ့တၢ်ဘီၣ်တဂၤလီၤ တဝီဖျၢၣ်အံၤ, စီၤပၤတပၤအံၤတဲယၤဟီဒီးတဝီဖျၢၣ်အံၤဒီး ပှၤကူပှၤကညီဒုးကွၢ်လၢနအီၣ်ကဲလီၤနၤဧၢ, အဝဲဒီးအီၣ်ဘၣ်လွံၢ်ဂၤဒ်လီၤနၤဧၢ, ဟုဖၢဖျၢၣ်အံၤဒီးကးဒံးတၢ်ဝံၣ်သိဝံၣ်ဘဲဘၣ်ဖၢဒီး ပှၤကွၢ်နၤယၤခီ ယၤခီ ယၤခီနၤ တဘျီန့ၣ်နီၤ ကုထိၣ်ပှ့ၤမးန့ၣ်နီၤ တဲထီၣ်ဝဲကုထိၣ်ပှ့ၤဒီး ဖါတံၢ်မီၤကျိန့ၣ် ကဲသီၣ်သဲတက့ၢ်ယီၤ သးကလဲၤလၢတၢ်မဲာ်ညါတကုာ်ဖိတဲဝဲ. ကုထိၣ်ပှ့ၤမးန့ၣ်နီၤ မၤသးဒ်သိးကွၢ်စုၣ်ကွၢ်လံၤဝဲပလူဒီးတကးဒံးဘျီန့ၣ်နီၤ လဲၤဝဲကိညီ ကိညီ ကိညီနီၤ ဖဲလၢဖျၢၣ်န့ၣ် ခီၣ်ထံးန့ၣ် ဃဲကွၢ်စုၣ်ဝဲဒ်န့ၣ်လီၤတဲဝဲ. ပလူဒီးတကးန့ၣ်နၤ သးအ့နၤအံၤလီၤနၤနၤဧၢ, တဘျီန့ၣ်နၤ ရိဟံၣ်ရိဃီလံတဲဝဲ. ဟးရိဝဲဟံၣ် ဟးရိဝဲဃီနၤဧၢ, ပှၤမုာ်တဃၢဒီးယလီၤတဲဝဲ. တဘျီန့ၣ်ဘၣ်တဲလၢဖုၣ်န့ၣ်နီၤ ကုထိၣ်ပှ့ၤမးန့ၣ်နၤဧၢ, မၤထီၣ်ဝဲတၢ်သ့တၢ်ဘၣ်မိၢ်မိၢ်နီၢ်နီၢ်တဘျီန့ၣ်တဲဝဲ. ကုထိၣ်ပှ့ၤဒီး ပကတဲမးနီၤ ဖါတံၢ်မီၤကျိန့ၣ် ဖုးမၤဆၢဖုးတဲဝဲဒၣ် ဘၣ်ဃးလၢကုထိၣ်ပှ့ၤမးတဂၤန့ၣ် ဒိၣ်ပိာ်မုၣ်န့ၣ် နညါဝါကျိဒိၣ်ထီၣ်သီဖဲ 16 17 ဒ်န့ၣ်လီၤတဲဝဲ. ဒိၣ်ပိာ်မုၣ်ညါ ဘၣ်ပိာ်မုၣ်ပိာ်မၢၤ ဒိၣ်ဒၣ်ဂ့ၤတပှၢ်ဂၤန့ၣ်တဲဝဲ. တဘျီန့ၣ်နီၤ နုာ်လီၤဖဲတဝီပူၤန့ၣ်နၤဧၢ, နုာ်လီၤဖဲတဝီလီၤန့ၣ် ပှၤပလူဒီးတကးန့ၣ် နၢဘၣ်ဝဲကုထိၣ်ပှ့ၤအမါကၠိလံတဲဝဲ. နၢထီၣ်ဝဲကုထိၣ်ပှ့ၤအမါကၠိလီၤန့ၣ်နီၤ ကသါမးဟီဟီနၤ, နအိၣ်ဖဲလဲၣ် ဒၢမူနၢစီရၤလီၤ. တဘျီန့ၣ် ကွၢ်ဒၣ်ကယီကယီထံၣ်ဝဲကုထိၣ်ပှ့ၤမါအိၣ်ဖဲတဝီဃၢၤတဲဝဲ. နအိၣ်လံဟီမုၢ်, ဒီးတဂၤလၢ်ဒီးနၤအံၤ, ဒီးတဂၤဝဲယၤနၤ, ယီၤပလူတဲဝဲ. သနာ်က့ဒီးပှၤဒူဖိတဝီဖိသ့ၣ်တဖၣ်ဒီး ဒ်လဲၣ်ခီလဲၣ်တဲတဘၣ်ဘၣ်ပျံၤနၤ အဃိန့ၣ်စံၣ်လၢာ်လံ. သးဒီးသးတဲတ့ၢ်အီၤက့ၤနီၤ လိၣ်ပျံၤဝဲလဲၣ် တၢ်အံၤဒီးဟဲလီၤနာ်က့သ့ၣ်ဒီး ဖဲဒူဖိတဝီဖိဒီးကဘၣ်တူၢ်လိာ်ခီဆၢဒီး တၢ်အဲၣ်တၢ်ကွံတၢ်သးတဖျၢၣ်ဃီလီၤမးနီၤ. အိ နတဲဒၣ်ကနၣ်မုာ်ဂၤလဲၣ်နၤဧၢ, ပှၤလဲၤဝဲဘူးလီၤ ဘူးလီၤ ဘူးလီၤနၤ ဟဲဝဲဘူးလီၤမးနီၤ. ကွၢ်ထံဝဲကုထိၣ်ပှ့ၤမါလီၤန့ၣ်နၤ ပှၤတၢ်ဒိၣ်တၢ်ဂ့ၤညါန့ၣ် တဲလၢတဂ့ၤတဲဝဲ. နၤတဂၤဒီးမ့ၢ်ဒိၣ်တၢ်ဂ့ၤဂၤလီၤ. ပိာ်မုၣ်ပိာ်မၢၤလၢ ကၠီၤလိၣ်ကၠီၤပၤနူၢ်ထီပြၤသးကဒိၣ်တၢ်ဂ့ၤတမီၢ်အံၤဒုး သးထံၣ်ဘၣ်နီတဂၤဘၣ်နၤ. နၢမူကွၢ်နၤတဘျီဘိဧဲဒၣ်, ပှၤလဲၤသုးဘိသးဖဲန့ၣ်ဃဲနီၤ မၤသးတၢ်ဝဲဒိၣ်ဝဲထီန့ၣ်လီၤဒီး ဘၣ်တဲလၢဖုၣ်နၤဧၢ, ကုထိၣ်ပှ့ၤမါန့ၣ် ဆၢထၢၣ်တုၤန့ၢ်အီၤဖဲသးနါပှၢ်လီၤတဲဝဲ. တဘျီန့ၣ်ကွၢ်ထံဝဲကုထိၣ်ပှ့ၤမါမိၢ်မိၢ်နီၢ်နီၢ်လီၤန့ၣ်နီၤ ပှၤအံထီၣ်ပၠးဒီးမဲန့ၣ်နီၤ ပှၤနီၤထံလီၤကၠီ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 နီၤက့လီၤတဲဝဲ. ကုထိၣ်ပှ့ၤဒီးဖါတံၢ်မီၤကျိဒုး ခွဲးတံၢ်လိာ်သးလံ ဖိဒိၣ်ဧၢ ကဲထီၣ်သးဒ်လဲၣ် အဝဲအံၤတိစၢၤမၤစၢၤတဘျီဖိ အလၢအိၣ်ဆိဘၣ်စၢၤဒၣ်ဝဲဖါတံၢ်သးမါန့ၣ် ဆိကမိၣ်ဝဲပှၤကညီကလီကလးဒီးအိၣ်ခိးကနၣ်ကွၢ်တံၢ်တဲဝဲ. တဘျီန့ၣ် ဖုသဲးဖုသူဝဲနီၢ်ကုထိၣ်ပှ့ၤမါနၤ ကုထိၣ်ပှ့ၤမါနၤကသ့ၣ်နၤဧၢ လၢအကျိၤအကျဲဒ်သိးကနၢၤဝဲတၢ်နါတဂၤအသိးန့ၣ် ဆဲးလီၤအဲၣ်သးလဲၤလိာ်ဒီးယ့ၢ်လီၤတဲဝဲ. ပလူဒီးတကးဒုန့ၣ်နီၤ ကွၢ်ဝဲကုထိၣ်ပှ့ၤမါန့ၣ် တၢ်ဆဲးလီၤအဲၣ်သးနၤဧၢ သ့မးဒီးဒိၣ်တၢ်ဂ့ၤပၠးတဲဝဲ. ခံမံၤတမံၤဟီန့ၣ်ဒီး မၤသးပလူဒီးတကးန့ၣ် အဲၣ်ဒိးအီၣ်ဝဲလဲၤလိာ်အီၣ်ဝဲသးနတိၤလီၤဘၣ်တဲဝဲ. ကဲ ဒ်မုၢ်ဒိၣ်တၢ်ဂ့ၤတဘၢဘၢအံၤဒုး သးအီၣ်နၤတလီၤဘၣ်မးနီၤ အဝဲအံၤ နကဲနသးမါတံၢ်ဧါဒီး ကုထိၣ်ပှ့ၤမါန့ၣ် ကျဲၤကျါခိၣ်ကျဲၤတဲဝဲ. သးတၢ်အိၣ်မူဝဲဒုးသးမါတအိၣ်ဘၣ်နီတဘျီဘၣ်မးနီၤ, ပိာ်မုၣ်ပိာ်မၢၤဖဲကၠီၤလိကၠီၤပၤဝ့ၢ်န့ၣ်ဘၣ်န့ၣ် အဲၣ်သးတဘူၣ်နီတဂၤဘၣ်. အဲၣ်သးတဘူၣ်ဘၣ်ဒုး ကၠီၤပၤလဲၤအါဒီးသးဒုးသးအီၣ်လၢာ်ဘျီလီၤ. လၢနၤတဂၤဒုး နအဲၣ်သးဘူၣ်ဒ်အံၤ သးတအီၣ်နၤဘၣ် ဒ်မုၢ် ကဲ နအဲၣ်ကၠီမ့ၢ်ကဲန့ၣ် တဲပၠးကၠီဒ် ပှၤဒူပှၤသဝီသ့ၣ်တဖၣ်န့ၣ် နုာ်လီၤကျဲဖဲလဲၣ်မးနီၤ. ကဲ ကၠီဧၢ, ယကတဲပၠးနၤ ကၠီဘျူးဒီးတကး အဝဲအံၤ ပှၤဒူပှၤသဝီသ့ၣ်တဖၣ် နအိၣ်ခိးဒ်အံၤဒုး တညီဘၣ်မးနီၤ, နဃုအီၤတဘၣ်ဘၣ်. သးစ့ၢ်ကီးဒီးကအိၣ်ဖဲလဲၣ်မးန့ၣ် သးထံၣ်ဘၣ်မးနီၤ. သနာ်က့န့ၣ် ပျံၤနၤအဃိန့ၣ် ထီၣ်ဝဲမုၢ်နုာ်တကၠိၢ် မုၢ်ထီၣ်တကၠိၢ်နၤဧၢ, တီၢ်ပြံပြါသးနၤဧၢ, မ့ၢ်လဲၤဖဲလဲၣ်က့ၤဖဲလဲၣ်ဒီး မုၢ်နၤတၢ်ခံးဒုး ဒ့မုၣ်ဃုတဘၣ်ဘၣ်. လၢမၤသးဂီၤခီၣ်ဆၢကတီၢ်န့ၣ် အဝဲအံၤနၤ အိၣ်ခိးလီၤပာ်စၢၤ မ့တမ့ၢ်န့ၣ် မုၢ်ဆါဂီၤဒုး အဝဲသ့ၣ်ဟဲက့ၤဖီတ့အီၣ်တၢ်ဒီးဂဲၤအီၣ်ဂဲၤအီတၢ်လီၤမးနီၤ. အဝဲန့ၣ်နကူၣ်အီၣ်ဒီးညီကၢ်က့ၤလီၤမးနီၤ. ပှၤဒ့မုၣ်သးဝဲအီၤဒုး မ့ၢ်ဘၣ်တဲလၢဖုအီၤဒီး မုၢ်မ့ၢ်ဝါလီၤန့ၣ် သးမံလီၤမးနီၤ. မုၢ်နၤဂီၤဒုး သးဃုအီၣ်ဃးအီၣ်သးဆၣ်လီၤ သးဝဲအံၤ. ကဲ မ့မ့ၢ်န့ၣ်န့ၣ် အဝဲအံၤ မုၢ်နၤဂီၤ နမ့ၢ်ဃုအီၣ်ဆၣ်န့ၣ် ကိၢ်တဂ့ၤ. အဝဲအံၤ မုၢ်ဆါဂီၤန့ၣ်မံအီၤ, သးကမၤသံစၢၤနၤပှၤကညီဘျီန့ၣ် သးကပဟးက့ၤပာ်လီၤနၤဖဲနခီၣ်ထံးန့ၣ်ကပ့ၤယၤဒီး, နအဲၣ်ယၤတမီၢ်န့ၣ်ဧါဒီး, အဲၣ်နၤတမီၢ်န့ၣ် ကၠီဧၢ, ဖဲဒူသဝီဖျၢၣ်ပူၤဒုး ယကွၢ်နၤဃဲဃဲန့ၣ်, နလီၤပျံၤဒုးနလီၤပျံၤမးနီၤ. သးဃုဝဲသးဝၤလၢဒိၣ်ပိာ်ခွါဖးဒိၣ်ဖးထီယါဒုး အနံၣ်လါယံာ်မးလံ, ထံၣ်ဘၣ်နီတဂၤဘၣ်နၤ, ထံၣ်ဘၣ်လၢနၤတဂၤအံၤ ဘၣ်သူၣ်ဘၣ်သးမုာ်တပှၢ်န့ၣ် ကၠီဧၢ, နၤဧၢ, ပှၢ်ဖီဟုဝဲဒၣ်ဘၣ်ဃးလၢဒီးတကးန့ၣ်နၤ အဝဲဒၣ်အဟၢဖၢဒၣ်ဝဲ, ဖုလဲၤဖုသူဝဲနၤ ပှၢ်ဘၣ်ဝဲဒီးတကးမုာ်လံ တဘျီန့ၣ်နီၤ တၢ်မၤသးဒီးတကးကွၢ်အီၤဂ့ၤဒၣ်ဝဲ. ကဲ မ့ၢ်ဖဲန့ၣ်န့ၣ် ကၠီဧၢ, သးအဲၣ်ဒိးဟးဖှံရၤမး သးကဟးဖှံနမိၢ်အိၣ်ခိးသးဖဲအံၤအီၤတဝဲ. ဒ့မုၣ်စံၣ်တဂ့ၤအီၤ, နမ့ၢ်စံၣ်ဒုးပှၤဧၢ ကၠီလူၤဃုနၤတဘၣ်ဘၣ်တဝဲ. သးတစံၣ်ဘၣ်. တဘျီန့ၣ်ဒီးတကးဒုးန့ၣ်နီၤ ဆၢထၢၣ်အိၣ်ခိးဝဲကုထိၣ်ပှ့ၤမါဖဲန့ၣ်ဃဲတဝဲ. ကုထိၣ်ပှ့ၤမါန့ၣ်နီၤ နုာ်လီၤဖဲသဝီကတီၢ်ထံးလီၤန့ၣ်နီၤ ကအံၣ်ဝဲလၢအဝၤအိၣ်ခိးတၢ်န့ၣ်တဝဲ. ကံၣ်မးယါန့ၣ် တိၤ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 နီၤ တုၤဝဲဝၤအိၣ်လီၤန့ၣ်တဝဲ. ကၠီ ကၠီ ဒီးဘျီဒ့မုၣ်, ကဲ မုၢ်မ့ၢ်ဝါထီၣ်ပံလ့ပံလ့န့ၣ် ဒီးတကးဒုးအံၤ ဆဲးသံအီၤဖဲသးနါပှၢ်တဘျီဃီ, တနၤညါအံၤဒုး သးကမံဒီးမ့ၢ်နီၤ ဘၣ်ဆၣ်သနာ်က့ သးကဆီဃဲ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 , အဝဲနမၤလၢကိၢ်ကိၢ်ဂီၤဂီၤဒူဒူဟ့ၣ်ဟ့ၣ်တန့ၢ်ဘၣ်အီၤ, တၢ်စိတၢ်ကမီၤဆူၣ်ယဲ ခံမံၤတမံၤန့ၣ် မၤသးဒ်သိးနီၢ်ဒီးနီၢ်ဒိၣ်ယဲ ဂံၢ်ဒီးဂံၢ်ဂ့ၤယဲ, အဝဲအံၤနမၤကလီကလးန့ၢ်ဘၣ်အဃိသတးန့ၣ် သးကဆီကယီကယီကယီကဆီဘှါအီၤ ကနၣ်ဖဲမံကမၣ်လီၤန့ၣ်, နတၢ်လီၤနးဘုလၢ်တဘ့ၣ်န့ၣ် တီတီဖဲသးနါပှၢ်န့ၣ် အတၢ်မၤကဝံၤလီၤ. ဒ်န့ၣ်ဟီဒီးဒ့မုၣ်, ဒ်န့ၣ်လီၤ နဘၣ်မၤဒ်န့ၣ်, ကဲမ့ၢ်န့ၣ်န့ၣ် သးက့ၤလီၤတဝဲ. ဒီးမ့ၢ်က့ၤဒီး သုကလဲၤမံဖဲလီၤတီၤလီၤ, မံဖဲပကစၢ်ဟံၣ်ခီၣ်ထံးန့ၣ်ဝံၤလီၤတဝဲ. ဂ့ၤလံဂ့ၤလံ ဒ့မုၣ်မ့ၢ်က့ၤကၠီအိၣ်ခိးဖဲလီၤဒီဒီနၤလီၤတဝဲ. တဘျီန့ၣ်နီၤ ကတိၢ်ပှ့ၤမးဒ်တဖံးယဲၢ်ဖိက့ၤဝဲလၢပလူဒီးတကးဒုန့ၣ် အိၣ်န့ၣ်နီၤဃဲ ဘူးလီၤ ဘူးလီၤဘူးလီၤတဝဲ. ဒ့မုၣ် ဆိကမိၣ်သးလၢကလူၤဃုနၤထံဒီး, ဒီးသးအဲၣ်နၤဒီးသးဟဲလၢအဖှံတၢ်လီၤကဲ ပက့ၤမံအီၤ. သနာ်က့ဒုး လီၤဘှံးလီၤတီၤဒီးက့ၤနီၤ နၢ်ဟူဝဲဒူဖိတဝီဒီးသီၣ်ဝံသဲကလၤ ဒီးတကးဒုးဒီးမ့ၢ်တၢ်ဒိၣ်နီၣ်ထီမ့ၢ်နီၤ ထံၣ်ဘၣ်နီတဘျီဘၣ်နၤ မ့ၢ်ထံၣ်ဘၣ်ဒီးဆိကမိၣ်သးကပာ်ကဲလၢသးဝးဒံး, အဝဲဒီးထံတပှၢ်တၢၢ်ဒီးကွၢ်ဂ့ၤနၤဒီးက့ၤကၠီတဝဲ. ပှၢ်ဒီးတကးဒုးန့ၣ် မ့ၢ်တၢ်ဘၣ်ဝဲသးမုာ်တပှၢ်န့ၣ်နီၤ အီၣ်ဝဲကညီညၣ်အါလၢန့ၣ်နၤဧၢ နံၤထီၣ်ဧါ မ့ၢ်ကသါဝဲဒ်ဒ်ပှၤကိာ်ပူၤနၢတမုာ်နီတစဲးဘၣ်တဝဲ. တဘျီလၢကုတိၢ်ပှ့ၤမးဒ် ဆီတၢ်သံဒီးတၢ်သံတၢ်ဘၣ်န့ၣ်နၤဧၢ ပဒိးပဒ့ၣ်အီၣ်တၢ်နၤ ပှၤဘၣ်ဝဲဒီးတကးဒုးအနၢ်ကုမုာ်တပှၢ်န့ၣ်တဝဲ. ထိလီၤကိၢ်ဒီးလိၤလိၤဖဲကုတိၢ်ပှ့ၤဟံၣ်န့ၣ် ဘူးလီၤ ဘူးလီၤဘူးလီၤနၤ. ကဲကၠီဧၢ မုၢ်နၤယီၤလံ ဒ့မုၣ်ဒီးမုၢ်သးမံလီၤက့ၤ အဝဲဒီးမံနီၤဖဲအံၤမ့ၢ်နီၤ တနၤညါပကမံဖဲလီၤ. သနာ်က့ဒီးခဲမုၢ်ဆ့ၣ်ဒုး ပကထိလီၤခိၣ်လၢ ကၠီလိၣ်ကၠီပၤနူၢ်ထီၣ်ပြးသးဒုး ပကဘၣ်က့ၤလီၤသု. ဘၣ်က့ၤဝဲသု က့ၤဒုးတ့ၢ်ဒုးဖျီသးတနၤဒ့မုၣ်, ကၠီပၤဒုးကတဲာ်ကတီၤလၢသးလီၢ်သးကျဲမိၢ်မိၢ်နီၢ်နီၢ်လီၤ. ကဲ မ့မ့ၢ်ဒ်န့ၣ် သးကမံတခၢၣ်နစုဒုးမ့ၢ်နီၤ သနာ်က့ဒီးကမံလီၤလီၤဘှံးလီၤတီၤရၤမး ကနဲၣ်ဝဲတဲဝဲဒီးတကးဒီးတကးအံၤဒီး ပျံၤတၢ်ဖုးတၢ်စံၣ်တပှၢ်တၢၢ်လီၤဘှံးယံၤ ဟဲက့ၤကွၢ်ဒီးထံၣ်ဝဲနၤတဂၤလီၤမ့ၢ်နီၤ. ပှၢ်ဝဲသးမုာ်လံ အဝဲဆ့ၣ်နီၤကယီကယီခိၣ်ခုၣ်လီၤယံၤလီၤ တၢ်နီၢ်ဒိၣ်တဝဲ. တဘျီန့ၣ်နီၤ မံနီၤဝဲနၤ တဘျီန့ၣ် ကုထိၣ်ပှ့ၤမါန့ၣ် မံနီၤဝဲဒီးတကးဒုးန့ၣ် စုလိၤန့ၣ်ဃဲတဝဲ. ဖုလဲၤဝဲဒီးကုထိၣ်ပှ့ၤမါနၤဧၢ ခိၣ်န့ၣ်နၤဧၢ ကယီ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 နီၤ တၢ်ဘၣ်သးမုာ်တပှၢ်ဂၤန့ၣ်တဝဲ. တဘျီန့ၣ် ပှဲၤနၣ်ရံၣ်ပှဲၤနၣ်ဖီလီၤတဲတဘၣ်ဘၣ်, ကုထိၣ်ပှဲၤဘၣ်န့ၣ် ဂဲၤအီၤဒီးတၢ်သ့တၢ်ဘၣ်နၤဧၢ, မ့ၣ်အူမံအီၤဒုးတဲတဘၣ်ဘၣ်တဲဝဲ. တဘျီန့ၣ်ဘၣ်ဃးလၢ ဒီးတကးဒုန့ၣ်နီၤ နၢ်ကုဘိလီၤဒီးမံသပ့ၤဘၣ်သးလီၤတဲဝဲ. ကုထိၣ်ပှဲၤမါန့ၣ် မံလီၤယ့ၢ်လီၤ, ဘၣ်မနုၤဃိလဲၣ်တၢ်ကစၢ်လီၤဘှံးဒီးယ့ၢ်နီၤ ဒီဒီနၤဒ်န့ၣ်တဲဝဲ. ကုထိၣ်ပှဲၤဒီးဖါတံၢ်မီၤကျိဒု အိၣ်ခိးကွၢ်လီၤနီၤ, ပှၤမုၢ်တဝါနီၤ တဘျီတဝါဟးလၢအဝဲသ့ၣ်ဂီၢ်ဒုးဘၣ်ဒီးဒီဒီနံၣ်ညါနၤဧၢ. တဘျီန့ၣ် အိၣ်ခိး အိၣ်ခိး အိၣ်ခိးနီၤ, ပှၤဖဲမုၢ်ဝါထီၣ်ပံလ့ပံလ့နၤ ဒီဖိဒိၣ်ဖါတံၢ်ဂၤနၤ မံဘၣ်နီတဂၤဘၣ်တဲဝဲ. ကဲ ဖါတံၢ်ဧၢ, အဝဲအံၤ ပိာ်ထီၣ်သးခံကယီကယီ, အသီၣ်ဒိၣ်ဒိၣ်တဂ့ၤ. ဒီးဖျီဖိဒိၣ် ဒီးတကးဒုဒီးကသးသီၣ်ဒိၣ်လီၤ. ကသးသီၣ်ဒိၣ်ယၤနီၢ်ဒိၣ်ဒီးယ့ၢ်တဲဝဲ. ကသးသီၣ်မးဃရူၤ ဃရူၤနၤဧၢ, ဝဲနၤန့ၣ်ထီၣ်ဖါတံၢ်တဲဝဲ. တဘျီန့ၣ် ကုထိၣ်ပှ့ၤန့ၣ်နီၤ ထိၣ်လီၤခိၣ်လိၤလိၤဖဲတဝီဒီးဖါတံၢ်နၤဧၢ, မီၤကျိန့ၣ် ပိာ်ထီၣ်ခံဒီးယ့ၢ်လီၤတဲဝဲ. တဘျီန့ၣ်ဒီး ပိာ် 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 ပိာ်နၤတဖျၢၣ်ဖိနၤဧၢ, ခီလီၤဖဲတဝီဘျီန့ၣ်တဲဝဲ. ဘျီန့ၣ် လွဲ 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 လွဲနၤ မံတပှၢ်တၢၢ်ကိးပူၤအီၤနီၤ, ပှၤမဲကဆိးဒုးအိၣ်ကနဲ ပှၤကညိပှၤကညီညၣ်နၤဧၢ, အိၣ်မးဃးပြူလၢနၤဧၢတဲဝဲ. ကုထိၣ်ပှ့ၤန့ၣ်နၤ က့ၤပကၠီဝဲဘူးလီၤ ဘူးလီၤ ဘူးလီၤနၤဧၢ, ဘၣ်ဟးသုသုဘၣ်ဒီးယ့ၢ်လီၤတဲဝဲ. တဘျီန့ၣ်ဘၣ်လၢအမါန့ၣ်နီၣ်သးလီၤန့ၣ်နီၤ, အမါန့ၣ်ကွၢ်လီၤဖဲကုထိၣ်ပှ့ၤနၤဧၢ, မနၤဂၢၤစံၣ်ဝဲကျဲန့ၣ်မ့ၢ်နီၤ. အမါန့ၣ်ထံၣ်ထီၣ်ဘျီန့ၣ် အမါန့ၣ်တဲအီၤ ဟဲအီၤတဘၣ်နီတမံၤဘၣ်မ့ၢ်နီၤ, ဆဲးသံက့ၤတဘျီဃီ မုၢ်ဝါထီၣ်လံအဂံၢ်အဘါတအိၣ်လၢၤဘၣ်တဲဝဲ. တဘျီန့ၣ် ကုထိၣ်ပှ့ၤန့ၣ်နၤဧၢ, မၤချံထီၣ်ခီၣ် ဆွး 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 ဆွးနၤ ဖါတံၢ်မီၤကျိဒုး တပိာ်ခံလၢၤဘၣ်, ဘၣ်ယိၣ်လၢကကဲထီၣ်သးနီၤ, တၢ်လီၤဃံလီၤဃိးလီၤဒီးကသီၣ်ကသဲဒ်ဒ်တဲဝဲ. ကုထိၣ်ပှ့ၤသးအံၤန့ၣ်အံၤဒီးနၤ ကသံၣ်ပာ်အံၤဒီးမၤဖြါ ဖြါ ဖြါ ဖြါနၤဧၢ. တဘျီန့ၣ် ကုထိၣ်ပှ့ၤန့ၣ်ဒီး က့ၤတၢ်ဝဲဒၣ်ဖဲဒီးတကးဒုးန့ၣ်နၤဧၢ, ပှၤမၤသးအနီၢ်ဒိၣ်အနီၢ်ထီဒ်လီၤန့ၣ်နီၤ, မၤသးဒ်သိးပကတဲမးနၤ ဆဲးဝဲဒီးဒီတအါယၤဘၣ်တဲဝဲ. ဒ်မုၢ်ဆဲးဒီးဒီတအါယၤလဲၣ်, ထီၣ်ဖဲအပျိလိၤန့ၣ် ဒီးထီၣ်ဖဲအသးနါပှၢ်လိၤဒီးကနီၣ်သးဒီး, ကုထိၣ်ပှ့ၤန့ၣ်နၤ နီၣ်ဝဲလၢမၤသးပကတဲမးနၤ ဖံးဒီးကးဆဲးနီၣ်ကသံၣ်န့ၣ် နဖုထီၣ်နၤကသံၣ်တဘၣ်နီတမံၤအီၤမ့ၢ်နီၤ. ကုထိၣ်ပှ့ၤန့ၣ်နီၤ ထုးထီၣ်ဝဲနၤဘုလၢ်လၢအကြိးဘျီန့ၣ်နီၤ, ဖုထီၣ်ဝဲနၤတဘိးဘၣ်နၤဧၢတဲဝဲ. တဘျီန့ၣ်နီၤ ပညိၣ်လီၤဝဲလိၤလိၤ ဖဲဒီးတကးမံအသးဖျၢၣ်ဟိးန့ၣ်တဲဝဲ. ဒီးနၤဘုလၢ်ဒီးနၤဘုလၢ်န့ၣ် ဖျိးကလါနၤဧၢ, ပှၤဒီးတကးန့ၣ် ဂဲၤထီၣ်မၤရီနၤဧၢတဲဝဲ. တဘျီန့ၣ် ကုထိၣ်ပှ့ၤမါန့ၣ်နၤ ဆိးလီၢ်ခံနၤဧၢ, ကုထိၣ်ပှ့ၤနၤကသံၣ်ဆိးလီၢ်ခံနီၤယလီၤတဲဝဲ. ဒီးတကးဒုန့ၣ် ကွၢ်လီၤဝဲအသးနါပှၢ်လိၤန့ၣ် ဒီတဘ့ၣ်န့ၣ်နၤ လီၤဆဲးဘၣ်သးနါပှၢ်လံတဲဝဲ. ဘၣ်ဝဲသးဖျၢၣ်လီၤတဲဝဲ, ဘၣ်ဝဲသးဖျၢၣ်နၤကသံၣ်န့ၣ် ခီဖျိလၢတသံဒီးဘၣ်နီၢ်ဒိၣ်တဲဝဲ. နပိာ်မုၣ်အံၤ နကူယၤချၢဒ်မုၢ်နၤအံၤ, ယကဘၣ်အီၣ်နၤလီၤ. ဖီထီၣ်ဝဲဒီတဘ့ၣ်နၤဧၢ, ပှၤထုးထီၣ်ဝဲဒီတဘ့ၣ်န့ၣ် ရိၤလၢနၤဧၢ, တၢ်လီၤမၤဝဲခရံာ်နၤ. ကွၢ်ဝဲန့ၣ် ထံၣ်ဝဲကုထိၣ်ပှ့ၤန့ၣ် နထဲနဆဲးယၤန့ၣ်ဒီမုၢ်နၤအံၤ. ပှၤကုထိၣ်ပှ့ၤဒီးမါန့ၣ် စံၣ်တၢ်မးဖဲတဝီပူၤန့ၣ် ဝၣ်ဝဲဟံၣ်ဖိလိၤဟံၣ်ဖီလာ်ဒုးတဲတဘၣ်ဘၣ်, ကုထိၣ်ပှ့ၤဒုးဝၣ်ဝဲဟံၣ်ဖီလာ်တဘူၣ်ဘၣ်, ဘၣ်ယိၣ်လၢကသံၣ်ကဘၣ်ကဟးဂီၤတဲဝဲ. စံၣ်ညါန့ၣ်ဒီးက့ၣ်ဒံးကူနီၤ လိၤဝဲကုထိၣ်ပှ့ၤဒီးမါန့ၣ် စံၣ်ဝဲစံၣ်ဝီ စံၣ်ဝဲစံၣ်ဝီတဲဝဲ. တဘျီန့ၣ်မၤသးဒ်သိး ပလူဒီးတကးဒုန့ၣ် သွံၣ်အါလၢာ်တဲဝဲ. သွံၣ်လီၤလၢပှၤအါလၢာ်န့ၣ် ဂံၢ်ဘါတအိၣ်လၢၤဘၣ် ဒီးမုၢ်ဆါဂီၤဒ်န့ၣ်တဲဝဲ. တဘျီန့ၣ် ကုထိၣ်ပှ့ၤန့ၣ် ကွၢ်လီၢ်ခံ အ့ဟ့ နၤအံၤနဆ့ၣ်နီၤချံးလီၤခီလံမုၢ်, တမ့ၢ်လၢနဂံၢ်နဘါအိၣ်ထဲတၢ်လၢၤဘၣ် နီၢ်ဒိၣ်နၤကသ့ၣ်. ကုထိၣ်ပှ့ၤန့ၣ်နၤ တဘၣ်လၢကသံၣ်ပံလီၤစ့ၢ်လီၤ ခါလီၤလံတဲဝဲ. ကုထိၣ်ပှ့ၤခါလီၤဘျီန့ၣ် ကုထိၣ်ပှ့ၤကိးဃီၤကၠိဝီနၤဧၢ, ဟဲသု, မ်ကီးနလူယၤမ့ၢ်ဧါဒီးဟဲဒံး. ဘၣ်အီၣ်တၢ်ဒ်အံၤ, ဟဲအီၣ်သု ဟဲအီၣ်ကဲအံၤတဲဝဲ. ပှၤဂဲၤထီၣ်တကျၢၤကျၢၤတကျၢၤကျၢၤ ဖီၣ်လီၤပၠးတၢ်ဖၢဖၢန့ၣ်တဲဝဲဒၣ်, ဒီးမုၢ်ထီၣ်ပၠးဂီၤဂီၤ မုၢ်ဆဲးလီၤန့ၣ်လီၤန့ၣ် ပှၤဂံၢ်ဘါလီၤကၢ်လံတဲဝဲ. တဘျီန့ၣ်ဒီး ဂဲၤထီၣ်ပာ်ဆိလီၤသးဘျီန့ၣ် ထိၣ်လီၤကိၣ်လိၤလိၤ ဖဲကုထိၣ်ပှ့ၤမါ ကုထိၣ်ပှ့ၤအိၣ်န့ၣ်ဒီးလဲၤလံတဲဝဲ. လဲၤမၤယါန့ၣ် ဒိ ဒိ ဒိနီၤ ဘူးလီၤ ဘူးလီၤ ဘူးလီၤနၤဧၢတဲဝဲ. တချုးတၢ်ကုထိၣ်ပှ့ၤအိၣ်ဒံးဘၣ်န့ၣ်ဒီး ကုထိၣ်ပှ့ၤန့ၣ်နၤ ဖုထီၣ်ဘျီဃီလၢ အဝဲဒၣ်ပံပၢ်ခိၣ်န့ၣ် ဆဲးကျါနၤဧၢတဲဝဲ. ကုထိၣ်ပှ့ၤထိဝဲဒၣ်ကိးယုၢ်ဒီးအစုန့ၣ် ဖီၣ်မးဖီၣ် ဖီၣ်မးဖီၣ် ဖီၣ်မးဖီၣ်တဲဝဲ. တဘျီန့ၣ် လူၤပျ့ၢ်ဝဲကုထိၣ်ပှ့ၤနာ်က့န့ၣ် ပျ့ၢ်ဝဲကုထိၣ်ပှ့ၤအဂံၢ်အဘါတအိၣ်လၢၤဘၣ်တဲဝဲ. ကုထိၣ်ပှ့ၤဖီၣ်န့ၢ်ဝဲဒၣ်အစုခံဖးန့ၣ်ဒီး ထိၣ်လီၤကစဲးသးနၤဧၢ ဖဲကိးယုၢ်ဘိတဲဝဲ. က ကုးထီၣ်ပှဲၤယီၢ်တၢ်အံၤဝဲဒီးခီၣ်ဒီးဖဲအသးနါပှၢ်န့ၣ် ကုးထီၣ်ပှဲၤယီၢ်တၢ်အံၤဝဲပၢပၢလီၤန့ၣ် ဒီးအစုခံပာ်ထီၣ်ဝဲကိးယုၢ်ဘိတဲဝဲ သီၣ်မၤထူလီၤနၤဧၢ တဲဝဲ, ဝံၤတဘျီသွံၣ်ခးဖီလံတဲဝဲ, ဒီးတကးန့ၣ်သွံၣ်ခးဖီမးရၤ ရၤရၤရၤလီၤန့ၣ်တဲဝဲ, ဒီးတကးဖးဒိၣ်တဒုန့ၣ်နီၤ ကၠူလီၤသးဖဲတဝီပူၤန့ၣ် ဘြီ ဝဲဟီၣ်ခိၣ်ခုၣ်လံလူလီၤယဲလီၤနီၢ်ဒိၣ်တဲဝဲ, ကုးထီၣ်ပှဲၤထီၣ်လူအပျိန့ၣ်နၤဧၢ, ဖါတံၢ် မီၤကျိ, ဟံးန့ၢ်ယၤနီၢ်ဘုလၢ်တဘ့ၣ်န့ၣ်ဒံးတဲဝဲ, တဘျီန့ၣ်နီၤ ဘၣ်တဲလၢဖုန့ၣ်နီၤ ပှၤဖါတံၢ်မီၤကျိန့ၣ် လဲၤကံၣ်မး တိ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 နီၤ, ဖဲပကတဲဘၣ်နၤ ကုးထီၣ်ပှဲၤပာ်ဝဲနၤဘုလၢ်တဲဝဲ, ဟံးထီၣ်န့ၣ်လီၤန့ၣ်နီၤ ဟဲကံၣ်မးယါန့ၣ် နထဲလီၤလိာ်ကူထီၣ်တချုးလီၤဘၣ် ဖါတံၢ်မီၤကျိတဂၤနာ်က့သ့ၣ်တဲဝဲ ကွံာ်ဃီၤကၠီဝဲနၤဘုလၢ်လီၤန့ၣ်နီၤ ပှၤဘၣ်ဃးလၢကုးထီၣ်ပှဲၤန့ၣ်နီၤ ဖီၣ်မးဆဲးနီၤယဲလီၤတဲဝဲ, ကုးထီၣ်ပှဲၤန့ၣ်နီၤ ကျီတဲာ်က့ၤဝဲဒီးတကးန့ၣ် ကိာ်ဘိန့ၣ်နၤ ဆွါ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 နီၤ ခိၣ်သၣ်ခံတိၤထုးတဲဝဲ, ဒွးဘၣ်အံၤ ဟဲအီၣ်ဝဲညီလၢ မုၢ်နၤတၢ်ခံးမံတချုးဂဲၤတချုး, ထံၣ်ဘၣ်နသွၣ်ခိၣ်သံသိလံယၤအံၤ ကုးထီၣ်ပှဲၤန့ၣ်နၤ တအံၤဝဲဒီးတကးခိၣ်သၣ်ခံလၢန့ၣ်နီၤ တအံၤနၤ ရိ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 နၤ, ပာ်လီၤဝဲဖဲဟံၣ်ခီၣ်ထံးန့ၣ်ဃဲနၤ, ကပာ်ကွၢ်ဒိးနၤဒ်နၤန့ၣ် ခိၣ်သၣ်ခံဒိၣ်ယါတဲဝဲ ပှၤကစၢ်လီၤဘှံးလီၤတီၤလီၤက့ၤနီၤ တဘျီန့ၣ်နၤ ကုးထီၣ်ပှဲၤအမါန့ၣ်နီၤ ဟဲက့ၤဝဲဘူးလီၤ ဘူးလီၤဘူးလီၤနီၤ, တဘျီန့ၣ်အဲၣ်ဝဲဝါဖုလဲၤဖုသူဝဲဝါမူမူနီၢ်နီၢ်ဒီးယဲလီၤတဲဝဲ, တဘျီန့ၣ်နၤ ကန့ၣ်ဆီဝဲဝါနၤ, ကဲပျၢ်သးတၢ်ကမၣ်အီၤ ဖဲသးဆီဒီးကးဆၢကတီၢ်န့ၣ်ကၠီတဲဝဲ, တလိၣ်ဘၣ် ဒ့မုၣ်အဝဲနဆီဒီးတကးနာ်က့သ့ၣ်န့ၣ် ဒ်သိးနတြီဆၢဒုၣ်ဒါတမံၤနီၤယဲလီၤမးနီၤ ဘၣ်ကိၢ်ဘၣ်ဂီၤတဂ့ၤ တဘျီန့ၣ်နၤ အိၣ်ဘှံးအိၣ်သါဝံၤဘျီန့ၣ်နီၤ ပှၤဒူဖိတဝီကွၢ်စုၣ်ကွၢ်လံၤတၢ်နၤဧၢ လၢတဝီဃၢၤလၤခီန့ၣ်နၤ, မဲာ်သၣ်ချံဖျါထီၣ်ပူၤဂၤ ပူၤဂၤပူၤဂၤနီၤ ကွၢ်စုၣ်ကွၢ်လံၤတၢ်ဒီးမၤသးပျံၤတၢ်ဒီးက့ၢ်တဲဝဲ ကုးထီၣ်ပှဲၤအိၣ်ဘှံးအိၣ်သါဘျဲလီၤန့ၣ် ဘၣ်တဲလၢအဖုၣ်န့ၣ်နီၤ ကိးထီၣ်သးဒီးဖါတံၢ်မီၤကျိလီၤန့ၣ်နီၤ လဲၤဒီၣ်ပြံဒီၣ်ပြါက့ၤဝဲဒီးတကးဒုန့ၣ် အစုအခီၣ်တဲဝဲ, တဘျီန့ၣ်တဝီသးပှၢ်န့ၣ် ပှၤဒူဖိတဝီန့ၣ်ပၢၢ်ထီၣ်လံနီၤ မနၤကတၢ်သီၣ်ဝံသဲကလၤဒီးကွၢ်စုၣ်တၢ်နၤဧၢ မၤသးလၢပျံၤတၢ်တသ့ဘၣ်သ့ၣ်တဖၣ်တဲဝဲ ပၢၢ်ထီၣ်ပူၤဂၤ ပူၤဂၤပူၤဂၤနၤဧၢ ဟဲက့ၤလီၤဝဲဘူးလီၤ ဘူးလီၤဘူးလီၤ ဝ့ၢ်ဖုမၤဆၢဖု ထံၣ်ဝဲဖါတံၢ်မီၤကျိဒီး ပကတဲမးနၤ ကုးထီၣ်ပှဲၤတဲဝဲ, ဒီးလီၤဝဲပှၤတဂၤနီၢ်ဖးဒိၣ်တဲဝဲဒၣ် ခိၣ်သၣ်ဃံအိၣ်လိၤနၤဧၢတဲဝဲ, ဖဲပှၤဒူဖိတဝီပူၤဒီးတဝီသးပှၢ်နီၤ ဆၢထၢၣ်ကွၢ်ဝဲနၤ ကုးထီၣ်ပှဲၤဒီးဖါတံၢ်မီၤကျိကျီပြံကီပြါဝဲဒီးတကးဒုဆၢကတီၢ်န့ၣ်တဲဝဲ, ဖါတံၢ်မီၤကျိန့ၣ် ဘၣ်လၢအမဲာ်ဝါလၢတဝီလၢ်ခီတက့ၢ်နၤဧၢ ထံၣ်ဝဲတဝီသးပှၢ်ဒီးပှၤဒူဖိတဝီပူၤနၤ ဆၢထၢၣ်မၤဘျၢတ့ၢ်နီၤ ဘၣ်နီၤနီၤဒုးပျံၤတၢ်ဒီးကွၢ်ဟုၣ်တၢ်အိၣ်တနီၤတဲဝဲ, တဘျီဒီးဖါတံၢ်မီၤကျိတဲဘၣ်ကဲဖိဒိၣ်တမ့ၢ်ဘၣ်နၤ နကွၢ်ကွၢ်တဝီလၢ်ခီန့ၣ်, ပှၤဒူဖိတဝီဒီးတဝီသးပှၢ်န့ၣ် ကွၢ်စုၣ်ကွၢ်လံၤတၢ်နၤ, မၤက့ၤမၤစၢၤပှၤဒုးဘၣ်ဒီးကဝံၤချ့တဲဝဲ, အီၣ်အီၣ်မ့ၢ်ဒီးယ့ဖါတံၢ်တဲဝဲ, ဒီးဘျီတဝီသးပှၢ်ပှၤဒူဖိတဝီအိၣ် တိစၢၤမၤစၢၤတဘျီသံလံ ပျံၤတၢ်ဖုးတၢ်နုာ်က့ၤနၤဧၢ ဟဲက့ၤကြီပြံကြီပြါက့ၤဘျီဒီး တၢ်က့ၤလၢတၢ်ဃးလၢ်ဝံၤလီၤတဲဝဲ တဘျီန့ၣ်ဒီး တုၤလၢတဝီသးပှၢ်ဒီးပှၤဒူဖိတဝီဖိနီၤ နၢ်ဟူထီၣ်ဝဲန့ၣ်ဘျီန့ၣ်, မၤသးသူၣ်ဆူၣ်သးဂဲၤဒီးတစဲးဖိဒီးက့နီၤ တဲလိာ်သးဘၣ်နၢ်ဘၣ်နၢ်နၤ တဘျီန့ၣ်ထိးလီၤခိၣ်ဟဲက့ၤလီၤတဲဝဲ, ဟဲက့ၤလီၤအံၤနၤဧၢ ဘၣ်သးလၢလီၢ်ခံန့ၣ်နီၤ ဒီဒူၣ်ဒီထၢတၢ်မနၤကမံလၢပကတဲမးနၤဧၢ မၤသးဒ်သိးသ့ၣ်ကဒုဝၣ်ကဒုနီၤ သ့ၣ်ခီၣ်ထံးဝၣ်ခီၣ်ထံးဒုးမၤသးမံတအါတိၢ်တအါယၤဒီးက့ဝဲနၤဧၢ, နီၢ်ဘၣ်ကစၢ်ဟံၣ်ကစၢ်ဃီလီၤက့ၤ တၢ်ညီနုၢ်မံလၢဟံၣ်ဒ်န့ၣ်တဲဝဲ, တဘျီန့ၣ်နီၤ တုၤလၢတဝီသးပှၢ်ဒီးပှၤဒူဖိတဝီပူၤနၤ က့ၤဘူးလီၤန့ၣ်တဲဝဲ, လၢလီၢ်ခံန့ၣ်နၤဧၢ သူပာ်တဲဝဲ ပှၤဒူဖိတဝီပူၤနၤ ဒ်ဆံးဖိဆံးသူၣ်က့သးပှၢ်နၤဧၢတဲဝဲ ကွၢ်ဝဲတီတီ ဖဲတဝီခီၣ်သးန့ၣ် ပြံဒုဘၣ်နီၤ သူၣ်ယိၣ်မးတချၢးတချၢးတချၢးဒီးတကးနုာ်တဲဝဲ, တဘျီတဝီသးပှၢ်တဲဝဲ ကဲမၤတဘၣ်ဘၣ်နၤ ဖိဒိၣ်ခွါသးဒိၣ်ဖုဒုးမၤနၢၤက့ၤဝဲတၢ်တဒုလံဒုး အဝဲဒုးဘၣ်ဒီး ဘၣ်မၤစၢၤအီၤလီၤနၤဧၢတဲဝဲ တဘျီန့ၣ် ထုးထီၣ်ဝဲဃဲၤ ထုးထီၣ်ဝဲကွၢ်နီၤ တဘျီန့ၣ်နၤ နၤကျီယၤကျီဖှဲးဟၢဖၢဒီးဖှဲးတနီၤနၤဧၢတဲဝဲ, အဂၤအါနီၤ နၤကျီယၤကျီ နၤတကဲးယၤတကဲးနၤဧၢ နၤတလိၣ်ယၤတလိၣ်နၤဧၢ, နၤတွံၢ်ယၤတွံၢ်နၤဧၢ တွံၢ်ဝဲလၢမၤသးယံၤဒီးတဝီတစဲးဖိတဲဝဲ, ကၠူက့ၤဝဲနီၤ ဘၣ်ဃးလၢဒီးတကးဒုန့ၣ်နီၤ အညိးအညၣ်အစုအခီၣ်လီၤန့ၣ် လၢာ်ပျီတဲဝဲ, အိၣ်တ့ၢ်က့ၤဝဲအသူၣ်အသိသ့ၣ်တဖၣ်န့ၣ်နီၤ ဘၣ်ဃးလၢပကတဲဘၣ်နၤ ကုးထီၣ်ပှဲၤမါန့ၣ် တဲထီၣ်ဝဲတဝီသးပှၢ်ဒီး ပှၤဒူဖိတဝီဖိန့ၣ် ကဲ တၢ်သွံၣ်တၢ်သွဲလၢတဝီခၢၣ်သးဒ်အံၤ တဂ့ၤဘၣ်မ့ၢ်နီၤ ဘၣ်ဆၣ်သနာ်က့ ဟံးထီၣ်န့ၢ်သုဖးဆါတဂၤတကဝီၤခံကဝီၤမ့ၢ်နီၤ, ဝၤဘံၣ်ဝၤဘၢလီၤက့ၤ ဘၣ်ဃးလၢမၤသးတၢ်သွံၣ်တၢ်သွဲသ့ၣ်တဖၣ်အံၤ, အဝဲအံၤ ဝၤဘၢဟီၣ်ခိၣ်တကထၢလီၤန့ၣ် ဝံၤလီၤမ့ၢ်နီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ. တဘျီဒီးကတိၢ်ပှဲၤမးဒီးကွၢ်ဃီၤက့ၤဝဲလၢကတိၢ်ပှဲၤန့ၣ် ဒီးဖျီဝဲဒၣ် ကၠီ ဒီးတကးခိၣ်သၣ်ခံဖျၢၣ်တမၤဒ်လဲၣ်. ဒီးတကးခိၣ်သၣ်ခံဖျၢၣ်န့ၣ် သးကလဲၤဆီလီၤတီတီဖဲလၢၢ်ဖးဒိၣ်တဖျၢၣ်န့ၣ်မ့ၢ်နီၤ, မၤသးဖဲခိၣ်ဒီန့ၣ် ကွၢ်ထီၣ်ကၠိတၢ်လိၤလိၤဖဲမုၢ်ထီၣ်တခီန့ၣ် ကွၢ်ကၠိဒၣ်ဝဲတဘၣ်နီတမံၤဘၣ်. တဘျီန့ၣ် ကတိၢ်ပှဲၤန့ၣ်နၤဧၢ ကသံၣ်ပံထီၣ်ဒုးအစ့ၣ်တကတၢၢ်ဒံးဘၣ်နီၤ, ထိၣ်လီၤခိၣ်လိၤလိၤဖဲကစၢ်ဟံၣ်ခီၣ်ထံးန့ၣ်တဲဝဲ, ပှၤကွၢ်ကၠူကွၢ်လံၤအီၤတဂၤတဂၤဒ်န့ၣ်လီၤ တဲဝဲဒၣ်. ကတိၢ်ပှဲၤန့ၣ်နီၤ က့ၤတုၤဝဲဒၣ်ဖဲကစၢ်ဟံၣ်န့ၣ်နၤ, ပှၤဖှံကၠီညီနၤဧၢ ပှၤလီၤကမၢကမၣ်မးဒီးယံလီၤတဲဝဲ. ကၠီထီၣ်မၤယါန့ၣ်နၤ ဒီးတကးခိၣ်သၣ်ခံဖျၢၣ်န့ၣ် ဝဲအံၤကလါနၤဧၢတဲဝဲ. လဲၤထီၣ်ဝဲလၢ ပကတဲဘၣ်နီၤ အိၣ်ဒီးလၢၢ်ဖးဒိၣ်ဖျၢၣ်တဝီခိၣ်ထီၣ်န့ၣ်နီၤ ဆီလီၤဝဲဒီးတကးခိၣ်သၣ်ခံဖျၢၣ်န့ၣ်ဖဲန့ၣ်ဃဲတဲဝဲ. ဆူၣ်တီဝဲဒ်လဲၣ်. ကဲ, ကၠီလိၣ်ကၠီပၤအပျဲၢ်အဘီၣ်, သုးမုၢ်သံၣ်ဘိမ့ၢ်ဟဲမၤနၢၤဝဲ သးပှၤဒူဖိတဝီဖိဒီး သးအိၣ်တၢ်အိၣ်တၢ်ဆိးအလီၢ်အံၤ, အဝဲအံၤနဘၣ်တြီဆၢအီၤ, နမ့ၢ်တတြီဆၢဘၣ်ဒီး နထံၣ်ဘၣ်ဒီးယၤလီၤမ့ၢ်နီၤ. ကတိၢ်ပှဲၤန့ၣ်ဆီလီၤဖဲလီၤန့ၣ် ထိၣ်လီၤခိၣ်ဟဲက့ၤလီၤတဲဝဲ. ဟဲက့ၤဝဲဘူးလီၤဘူးလီၤနၤ ကိးပသူထီၣ်ဝဲဒ်လဲၣ်တဲဝဲ. ကိးလီၤတဂ့ၤ သးပှၤဒူဖိတဝီသ့ၣ်ဧၢ, တဘျီညါအံၤဒုးဘၣ်ဒီးဒီးတကးဒုးသံလံဒုး ကၠီလိၣ်ကၠီပၤပျဲၢ်ဒုးမ့ၢ်လၢဟဲဝဲတဘူၣ်လီၤမ့ၢ်နီၤ. တဘျီန့ၣ်နၤ ထိၣ်လီၤခိၣ်နီၤ ဖဲကစၢ်ဟံၣ်နၤဧၢ လီၤဘှံးလီၤတီၤဒီးက့ၤတဲဝဲ. က့ၤဆ့ၣ်နီၤအိၣ်ဘှံးအိၣ်သါမ့ၢ်တဃဲဃဲဃဲနၤ, တဘျီန့ၣ်တဝီသးပှၢ်န့ၣ်နၤ ပၢၢ်ထီၣ်ဒီးယံလီၤဒီးပှၤဒူဖိတဝီဖိတဲဝဲ. ပှၤပှၤဖိဒိၣ်ဧၢ, နၤဒုး နဂံၢ်ဂ့ၤဘါဂ့ၤ နဂံၢ်ဆူၣ်တဘၢဘၢအံၤနီၤ ဖါတံၢ်တထံၣ်ဘၣ်နီတဘျီဘၣ်ဖိဒိၣ်တဲဝဲ. အဝဲဘၣ်လၢသးကိၢ်လိာ်ထီၣ်ဒီးပှံၢ်ထီၣ်တၢ်အစ့ၢ်လီၤ ဖါတံၢ်ဧၢ, သးမ့ၢ်တပှံၢ်ထီၣ်တၢ်ဒီး သးမ့ၢ်တကိၢ်လိာ်တၢ်ဘၣ်န့ၣ် သးဂံၢ်သးဘါဒုးကဆူၣ်ထဲဒုးတအိၣ်ဘၣ်မ့ၢ်နီၤ. ကဲ, အဝဲဒုးဘၣ်ဒီးစ့ဒုးဝံၤဝဲလၢာ်လံ, ကၢ်တဘ့ၣ်ဒီးဟးဂီၤလံ ဒီးတကးဒုးဒီးသံလံ. သနာ်က့န့ၣ် ကဘၣ်မၤဂ့ၤမၤဝါထီၣ်က့ၤဝဲပှၤသံတ့ၢ်သ့ၣ်တဖၣ်လီၤ တဝီသးပှၢ် ဘၣ်ဃးလၢသးပှၤဒူဖိတဝီဖိယဲၢ်ဂၤမ့ၢ်ဂ့ၤ ဘၣ်ဃးလၢသးမိၤဆိနီၤတံၤတဒါဒီးပှၤသၢဂၤမ့ၢ်ဂ့ၤန့ၣ် မၤတဘၣ်ဒီးယဲၢ်ဘၣ်ဝဲအံၤ, ကဘၣ်အီၣ်န့ၢ်ဝဲသ့ၣ်မံၤဒီးနဲၣ်က့ၤဝဲသ့ၣ်ကျဲလီၤမ့ၢ်နီၤ. တဘျီန့ၣ်နီၤ စံၣ်လီၤကျဲၤလီၤဝဲ အဝဲသ့ၣ်တၢ်ရဲၣ်တၢ်ကျဲၤလၢကမၤဂ့ၤမၤဝါက့ၤဝဲနီၤ ပှၤသံတ့ၢ်သ့ၣ်တဖၣ်န့ၣ်တဲဝဲ. လဲၤပူၤဝံၤသနာ်နီၤ တဘျီန့ၣ်နၤ ဒိသ့ဖီမ့ၢ်နၤဧၢနီၤ ထဲဆီဆူၣ်ဂၤမ့ၢ်ချီထီၣ်ဆီဒုးတဲတဘၣ်အီၤတဲဝဲ. တုၤလၢဝံၤဝဲတဲဝဲလီၤန့ၣ်နီၤ နီၣ်ဂံၢ်တၢတၢန့ၣ်နီၤ လဲၤထီၣ်ဆိဝဲလၢ မၤသးမိၤဆိတၢ်တဒါဒီးသွၣ်ခိၣ်နီၤဒီးပျဲၢ်န့ၣ်တဲဝဲ. ခဲန့ၣ်လဲၤအီၣ်ဝဲထိၣ်ညၣ်ဆီညၣ်နီၤ ဒ်သိးအီၣ်န့ၢ်ဝဲမ့ၤဖိထံဖိနဲၣ်ဝဲကျဲနီၤ ဖျဲၣ်ဖျဲၣ်နဲၣ်ဝဲကျဲဝဲလဲၣ် နဲၣ်ဝဲကျဲနီၤ ဘျ့ဘျ့စီစီတဘျီန့ၣ်တဲဝဲ. ဘၣ်ဃးလၢပှၤထိၣ်လီၤခိၣ်ဒီးတဲလိာ်သးဘၣ်နၢ်ဘၣ်နၢ်လီၤဒီးပှၤကဟးက့ၤလီၤတဲဝဲ. ဘၣ်ဃးလၢကတိၢ်ပှ့ၤန့ၣ် နီၣ်ဝဲလၢမၤသးမိၤဆိတၢ်တဒါကုၢ်ပူၤန့ၣ် အိၣ်ဒီးအိၣ်ဒီးဂုၢ်ဖးဒိၣ်တဒံတဲဝဲ. အိ သးဖါတံၢ်မိၤဆိအံၤ အကုၢ်ပူၤအံၤဘၣ်ယၤအိၣ်ဒီးဂုၢ်ဖးဒိၣ်တဒံနၤ. တဘျီန့ၣ်ခွဲးတ့ၢ်ဝဲဘၣ်ဃးလၢဖါတံၢ်မိၤကျိတဲဝဲ. ကဲတံၢ်မိၤကျိ အဝဲဒီးလဲၤထီၣ်ဝဲဒၣ်တဝီဒီးတဲဝဲ. ဒီးလဲၤထီၣ်ဝဲဒၣ်တဝီဒီး ဒီးတမၤမတၤလဲၣ်ဖိဒိၣ်တဲဝဲ. ဒီးတမ့ၢ်ဘၣ်လၢအဝဲန့ၣ်ဒိၣ်ဖုတဒါအကုၢ်ပူၤန့ၣ် ဘၣ်ယၤအိၣ်ဒီးဂုၢ်ဖးဒိၣ်တဒံတဘျုးဖျၢၣ်ညါဒ်ယၤ အီၣ်မ့ၢ်ဒီးယ့ဖိဒိၣ်. တဘျီန့ၣ်နီၤ ခွဲးတံၢ်ဝဲမးန့ၣ် ကဲမုၢ်ပှၢ်ဧၢ က့ၤလီၤဆိအီၤ ဒီးနကလဲၤဖဲလဲၣ်. သးကလဲၤထီၣ်ဟံးန့ၢ်က့ၤ ဘၣ်ဃးလၢဂုၢ်ဖးဒိၣ်တဒံမ့ၢ်နီၤ. အီၣ်မ့ၢ်ဒီးယ့ကၠီတဲဝဲ. တဘျီဒီးမၤတဘၣ်ဝဲ ပှၤဒူဖိတဝီက့ၤလီၤနီၤဒီး ကုတိၢ်ပှ့ၤအမါန့ၣ်နၤ ကုတိၢ်ပှ့ၤလဲၤထီၣ်ဝဲဒီး ဖါတံၢ်မိၤကျိခံဂၤတဲဝဲ. လဲၤထီၣ်လၢမၤသးနီၤ အဝဲဒၣ်ပှၤပာ်ဝဲနီၤ မိၤဆိတဒါဒီးအပျဲၢ်နၤဧၢ အကုဒီးအဃဲၤအပျၢ်န့ၣ်တဲဝဲ. တဘျီနီၤ ဟံးထီၣ်န့ၢ်ဝဲနၤ ဘၣ်ဃးလၢအကုန့ၣ် ဖျၢၣ်ဘၣ်တဖျၢၣ်လီၤန့ၣ်တဲဝဲ. ဂုၢ်ဖးဒိၣ်တဒံန့ၣ် တဟးဂီၤဘၣ်တအုၣ်ဘၣ် အိၣ်ဝဲဒ်သိးလီၢ်လီၢ်လီၤတဲဝဲဒၣ်. ဘိၣ်ထီၣ်ဝဲမိၢ်မိၢ်နီၢ်နီၢ်နီၤ တၢ်က့ညါဃးပြူတဘ့ၣ်န့ၣ် ပူၤန့ၣ် အိၣ်တဘိၣ်ဘိနၤဧၢတဲဝဲ. ကုတိၢ်ပှ့ၤန့ၣ် ဟံးထီၣ်န့ၢ်ဝဲနီၤ ဂုၢ်ဖးဒိၣ်ဒံလီၤန့ၣ်နီၤ ထိၣ်လီၤခိၣ်ဟဲက့ၤလီၤတဲဝဲ. က့ၤလီၤဝဲတဝီန့ၣ်နီၤ တဘျီန့ၣ် လွဲ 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 လွဲနၤ တုၤဝဲတဝီလီၤဒီး ဘၣ်တဲလၢဖုၣ်နီၤ တၢ်တနံၤဒီး အဝဲသ့ၣ်တၢ်ဖံးတၢ်မၤ မၤဂ့ၤမၤဝါညီ လဲၤသးဒီဒီနံၤနီၤယ့ၣ်တဲဝဲ. တဘျီန့ၣ်နီၤ ဘၣ်ဃးလၢကုထိၣ်ပှ့ၤအမါန့ၣ် တဲထီၣ်ဝဲကုထိၣ်ပှ့ၤနၤဧၢ ကဲ ကၠီဧၢ, ဒီးတကးသံနာ်က့သ့ၣ်န့ၣ် အဝဲဒုးမူဒါလၢပှဲၤဒံးဘၣ်အီၤ. ကၠီလိၣ်ကၠီပၤဒုးမ့ၢ်သ့ၣ်ညါလၢဒီးတကးဒုးသံဒုး အဝဲဒုး ကသူၣ်ထီၣ်သးဟ့ပှၤဒိၣ်ဒိၣ်မုၢ်မုၢ်လီၤ, ကပျၢ်လီၤကျီပှၤကညီလၢအိၣ်ဒီးတၢ်စိတၢ်ကမီၤ တၢ်သ့တၢ်ဘၣ်ဆူၣ်ဆူၣ်အဒုးတဲလီၤတံၢ်တဘၣ်ဘၣ်မ့ၢ်နီၤ. ယဆိကမိၣ်ဒုး ကပျၢ်လီၤဝဲပှၤကညီလၢအိၣ်ဒီးတၢ်သ့တၢ်ဘၣ်ဆူၣ်ဆူၣ်ကိးနာ်က့သ့ၣ်န့ၣ် အဝဲဒုးကဘၣ်စုကၠီၣ်ဝဲလီၤမ့ၢ်နီၤ. ပဝံၤလၢညါပျဲၢ်ဒုးသံတ့ၢ်အါမးလံ, ဒီးတကးဒုးအသံဒီးယ့ၣ်လံမ့ၢ်နီၤ. တဘျီန့ၣ်ဒၣ် ကနၣ်ဒၣ်ယၤခီ ယၤခီ ယၤခီနၤ, ကဲကၠီ မ့မ့ၢ်ဒ်န့ၣ် သးနၢ်ဟူလၢမၤသးနၤ ဘီသိၣ်အီၣ်လၢာ်ဝဲစီၤပၤပျဲၢ်တဝီန့ၣ်, သနာ်က့ဘီသိၣ်တဝီန့ၣ် တၢ်လီၢ်တၢ်ကျဲမ့ၢ်သ့ၣ်ညါယၤဒီး ဘီသိၣ်တၢ်လီၢ်တၢ်ကျဲတဝီန့ၣ်ဒုး ဆိကမိၣ်ကွၢ်ဘျးပှဲၤနၤ, ကနၣ်ဒၣ်တဖျဲဖိနၤ ကဲဖါတံၢ်မီၤကျိဘၣ်ယၤ ဒ်သိးမိၤဆိတဒါတဲဝဲန့ၣ်, ဘၣ်ဃးလၢဘီသိၣ်တဝီန့ၣ် ဘၣ်ယၤအိၣ်တၢ်လီၢ်တၢ်ကျဲဖးယံာ်ယၤဒီး အဝဲဒုး ဒ်သိးနကသ့ၣ်ညါဝဲဘီသိၣ်တဝီန့ၣ် အိၣ်ဝဲတၢ်လီၢ်တၢ်ကျဲန့ၣ် နကဘၣ်လဲၤဖဲကၠီလိၣ်ကၠီၤပၤသံကၠိၣ်လီၢ်န့ၣ်, ကၠီလိၣ်ကၠီၤပၤပျဲၢ်ဘီၣ်သံကၠိၣ်လီၢ်န့ၣ်မ့ၢ်နီၤ, အဝဲဒီးနဘၣ်ဃုဝဲဘီသိၣ်သ့ၣ်တဖၣ်အခီၣ်လီၢ်န့ၣ်မ့ၢ်နီၤ, အဝဲဒီးဘၣ်သ့ၣ်ဒီးနကထံၣ်လီၤမ့ၢ်နီၤ. တဘျီန့ၣ်ကနၣ်ဒၣ်ယၤခီ ယၤခီနၤ ဒီးကးလၢဘီသိၣ်ဒီးဒ့မုၣ်တမၤမနုၤလဲၣ် အဝဲန့ၣ် မၤသကိးတၢ်ဒီးသံလီၤမ့ၢ်နီၤ. အဝဲန့ၣ်ပှၤသ့ၣ်တဖၣ်န့ၣ် အီၣ်ဝဲ ကၠီလိၣ်ကၠီၤပၤအီၣ်ဝဲပှၤကညီညၣ်ဝ့ၢ်အဃိသတးန့ၣ် နမ့ၢ်မၤသကိးတၢ်ဒီးဒုး အဝဲဒီးကတိစၢၤမၤစၢၤနၤလီၤမ့ၢ်နီၤ. သနာ်က့န့ၣ် သးတၢ်သ့တၢ်ဘၣ်လၢက ဒီသကိးဒီးဘီသိၣ်တဝီန့ၣ် အကစၢ်န့ၣ် သ့တၢ်တၢ်လီၤတဝဲ. ကဲ မ့မ့ၢ်ဒ်န့ၣ် ဖါတံၢ်မီၤကျိန့ၣ် နၤမ့ၢ်နဆိကမိၣ်ဒ်လဲၣ်. သးသးဆိကမိၣ်လၢသ့ဒီးယံၤလီၤ, သုမ့ၢ်ဝံသးဝံၤဒီးယံၤလီၤ, တၢ်ဖိဒိၣ်မုၢ်ဒိၣ်ခွါ, မ့မ့ၢ်ဖါတံၢ်ဒုးမၤတၢ်တဘၣ်နီတမံၤဘၣ်နီၤ, အိၣ်နသုဒီးအါကိးအါထါသုဒီးယံၤလီၤတဝဲ. ကဲ ကဲ မ့ၢ်ဒ်န့ၣ်ဂ့ၤလံ, အဝဲအံၤဒီး သးကလဲၤတဝီသးပှၢ်ဟံးန့ၢ်အီၤ ကလဲၤတဲကျၢၤဘၣ်တဝီသးပှၢ်ဒ်တဝဲ. တဘျီန့ၣ်နီၤ လဲၤထံၣ်လိာ်သးတဝီသးပှၢ်န့ၣ် တတဲဝဲအဂ့ၢ်ထီထီဘၣ်, တဲပျးဝဲဒ်သိးအမါတၢ်ရဲၣ်တၢ်ကျဲၤဘျီညါအံၤမ့ၢ်နီၤ, ကဃ့ဝဲတၢ်မၤစၢၤလၢဘီသိၣ်တဝီန့ၣ် အိၣ်ဒ်သိးစီၤပၤပျဲၢ်မ့ၢ်ဟဲနုာ်လီၤန့ၣ် တန့ၢ်လၢၤဘၣ်ဒ်န့ၣ်တဝဲ. မၢဘီသိၣ်ခိးတြီဆၢဝဲအကျဲတဝဲ. တဝီသးပှၢ်ဒီး အၢ လီၤဒီးယံၤလီၤနီၤ, တဘျီန့ၣ်နၤ ဟဲက့ၤဝဲလၢဟံၣ်လီၤန့ၣ် တဲကျၢၤဘၣ်ဝဲအမါဒီး ဖါတံၢ်မီၤကျိမတၤဝံၤပာ်လီၤသးခဲမုၢ်ဆ့ၣ်ဒုး ဒီဖိဒိၣ်ဖါတံၢ်သၢဂၤဒုးကထီၣ်ဖဲမုၢ်ထီၣ်တခီလိၤလိၤလီၤတဝဲ. တဘျီန့ၣ်နီၤ တဲလိာ်သးဘၣ်နၤ ဘၣ်နၤ ဘၣ်နၤနီၤ, တဘျီန့ၣ်နၤ လဲၤပူၤကွံာ်သးနၤ တုၤလၢမုၢ်ဆ့ၣ်ဝီလီၤဒီး ကၠီၤထီၣ်ဝဲနီၤ မ့ၤဘိထံဘိနၤဧၢ, တဘျီန့ၣ်နၤ ထီၣ်ဖဲမုၢ်ထီၣ်တခီလီၤတဝဲ. တဘျီန့ၣ် လွဲ လွဲ လွဲနီၤ လွဲကျဲဒုးဘၣ်ဝဲဒၣ်ဖဲဘလူဒီတကးန့ၣ်အဃိသတးခံန့ၣ်နီၤ, ဘၣ်သးန့ၣ်တသီဒ်ဒ်န့ၣ်နီၤ ပှၤမၤသးသၣ်ဘုလါဖှီၣ်ထီၣ်ကယီကယီလံတဝဲ. လီၤပျံၤတံၢ်လၢနၤဧၢ, စးထီၣ်ဖဲကုၢ်ထိၣ်ပှ့ၤပာ်လီၤဝဲဒၣ်ဒီတကးန့ၣ်အဃိသတးခံလီၤန့ၣ်တဝဲ, ကျဲတဘိန့ၣ် ပှၤလ့လိၤလ့ထီၣ်တဘူၣ်နီတဂၤလၢၤဘၣ်တဝဲ. ဘၣ်မနုၤဃိလဲၣ်န့ၣ် ပှၤပျံၤတၢ်မ့ၢ်နီၤ, မၤသးပှၤဃုအီၣ်ဃးအီၣ်က့ၤတၢ်လၢကလံၤစိးကလံၤထံး မ့တမ့ၢ်တဝီလၢ်ခီဒ်န့ၣ်လီၤတဝဲ. တဘျီန့ၣ် လွဲ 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 လွဲနီၤ လွဲအိၣ်ဘှံး, လွဲအိၣ်ဘှံးနီၤ ဘၣ်တဲလၢအဖုၣ်န့ၣ်တဝဲ. မၤသးဒ်သိးလဲၤကျဲဒုး ဘၣ်ဝဲအလီၢ်လီၢ်တမ့ၢ်လၢၤဘၣ်နီၤ, ထီၣ်ကစၢၢ်လီၤကလိနၤဧၢ, ကွၢ်နီၣ်ကွၢ်ဃါတဘၣ်ဒိၣ်ဒိၣ်လၢၤဘၣ် ကုၢ်ထိၣ်ပှ့ၤတဝဲ. အတမ့ၢ်ဘၣ်နၤ ဖါတံၢ်မီၤကျိ ကွၢ်နီၣ်က့ၤတၢ်တဘၣ်လဲၤလဲၤနၤအံၤ, ကဲ ကဲ ဖိဒိၣ်မ့ၢ်ဒ်န့ၣ် ဖါတံၢ်ကထီၣ်ဖဲသ့ၣ်တဖၣ်အလိၤဒံးတဝဲ. တဘျီဒီးဖါတံၢ်မီၤကျိန့ၣ် ထီၣ်ဝဲသ့ၣ်န့ၣ် ရီၤ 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 လၢသ့ၣ်ဖးထီကရၢ်ဝဲန့ၣ်တဝဲ. ကွၢ်ဒီးယၤခီ ယၤခီ ယၤခီနၤ, အပှၤဖိဒိၣ်လၢဖါတံၢ်စုထွဲတက့ၢ်အီၤ, စုစ့ၣ်တမ့ၢ်ဘၣ်အီၤ, အီၣ်အီၣ်မ့ၢ်ဧါဒီးဖါတံၢ် မ့ၢ်မ့ၢ်ဖိဒိၣ်တဝဲ. ဖါတံၢ်မၤနီၣ်မၤဃါတၢ်ဘၣ်ဒံးမ့ၢ်နီၤ. တဘျီန့ၣ် ဖိထီၣ်ဝဲရီၤ ရီၤ ရီၤ ရီၤနၤဧၢ, တဘျီန့ၣ်နီၤ ထီၣ်ဝဲဖဲဖါတံၢ်မီၤကျိနီၤ တဲပျးဝဲသ့ၣ်တဝဲ. ပကတဲဒီးလၢစီၤပၤတဘျးဖိဒီးမ့ၢ်နီၤ, စီၤပၤတပၤန့ၣ်နီၤ ပှၤတၢ်တနံၤနၤဧၢ, ဖိးလီၤကါဆူဃဲ ဃဲဃဲနီၤ အီၣ်မ့ၤအီထံဝံၤအဆၢကတီၢ်န့ၣ်ဝဲ. အဲၣ်ဒိးထံၣ်ဝဲဘၣ်ဃးလၢကုၢ်ထိၣ်ပှ့ၤအမါတကဲလၢၤဘၣ်လံနီၤ, မ့ၢ်အပိာ်အပၢ်မၤသးဒ်လဲၣ် တၢ်ပိာ်မုၣ်ဖိတဂၤမ့ၢ်နီၤ, တၢ်သ့တၢ်ဘၣ်တၢ်စိတၢ်ကမီၤဖးဆူၣ်တဂၤညါမ့ၢ်နီၤ. တဘျီန့ၣ်ဝံတဂၤန့ၣ် မဲာ်သၣ်တမုာ်နါတမုာ်ဘၣ်နၤဧၢတဝဲ. တဘျီန့ၣ်နၤ တုၤလၢဝံန့ၣ်နီၤ မံပၢၢ်ထီၣ်ပျၢ်မဲာ်ပျၢ်နါဝံၤလီၤဒီး ဟဲဝဲလၢကၢ်စီၤပၤအိၣ်န့ၣ်တဝဲ. ဒီးဖျီၣ်ဝံနံၤညါအံၤ မဲာ်တမုာ်နါတမုာ် လီၤဂာ်ဒ်သိးတၢ်ကဲထီၣ်သးတမံၤမံၤလဲၣ်နၤ. ပှၤကၢ်စီၤပၤဧၢ, ယကတဲညီနၤလိၤလိၤလီၤ, သူၣ်ထီၣ်သးဟ့သးတဂ့ၤ. သးဘုၣ်တ့ၢ်ပာ်ဝဲဒီတကးန့ၣ်လၢနီၢ်ဆံးဂၤလံနီၤ, တုၤလၢဒိၣ်ထီၣ်ဒုး သးဟ့ၣ်လီၤတၢ်သ့တၢ်ဘၣ်မူနီၢ်လီၤယ့ၣ်လီၤ. မ့ၢ်ဒီတကးတဒုလၢဂံၢ်ဂ့ၤဘါဂ့ၤနၢၤဒုၣ်နၢၤဒါလီၤ ကၢ်စီၤပၤ. ဘၣ်ဆၣ်သနာ်က့ဒုး အတၢ်အိၣ်မူဒုး ကတၢၢ်လံ, ကဲထီၣ်သးဒ်အံၤနီၤ. ပှၤဝံလၢညါဝံသူဝံပူၤဒီးယ့ၣ်လီၤတၢ်တဲဝဲ. ဝံန့ၣ်ထုးထီၣ်ဝဲဒၣ်လီခီလၢာ်ဖးလဲၢ်တဘ့ၣ်တဲဝဲဒၣ် ဒ်သိးလီခီပယါန့ၣ်တဝဲ. လူလီၤဝဲဒၣ်သိထံနီၤ, မ့ၢ်နံၣ်သိအမနုၤဒုးသိလဲၣ်ဒုးတဲတဘၣ်အီၤတဝဲ. တဘျီန့ၣ်နီၤ ကၠီထီၣ်ဝဲလၢခိၣ်ဒီတီထီၣ်ဝဲဒ်သိး ပှၤမုၣ်ပှၢ်ဆါအီၣ်တၢ်ဒီးတီထီၣ်ဝဲကီၢ်လဲၢ်တဝဲ. တဘျီန့ၣ်နီၤ ကွၢ်ထီၣ်ကၠိဒၣ်လၢမူခိၣ်ဒီး အမဲာ်ချံန့ၣ်တဝဲ. တဘျီန့ၣ် ရိ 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 တဖျၢၣ်ဖိနၤဧၢတဝဲ. ကၢ်စီၤပၤအဂ့ၢ်အကျိၤဒုးကဲထီၣ်သးဒ်အံၤ တဲဝဲ. ပံၣ်အလီၤဝဲကၢ်စီၤပၤဒ်ကၢ်စီၤပၤကိးပူၤအီၤနီၤ, လၢမၤသးဒီးတကးဒုးဒီးကဲထီၣ်သးသီသီန့ၣ် တထံၣ်ဘၣ်ထံၣ်ဘၣ်လၢပှၤဆီလီၤဒီးတကးဖိသၣ်ဃံလၢလၢၢ်ဖးဒိၣ်ခိၣ်န့ၣ်တဲဝဲ. ဝ့ၢ် ကၢ်စီၤပၤန့ၣ်ဖျိသံပျီၢ်ဂီၤမးဒီးယ့ၢ်လီၤတဲဝဲ. တဘျီန့ၣ်နီၤ ကၢ်စီၤပၤန့ၣ်ကနၣ်ယၢ်ခီယၢ်ခီနၤ ကဲဝံၤဧၢ, လၢအဂုၤအဂၤဒုးကျဲအိၣ်နီတဘိလၢယၤဒီး, ကဲကၢ်စီၤပၤဧၢ, အဝဲဒုးပှၤသ့ၣ်တဖၣ်အံၤနမၤအီၤဒ်အံၤတသ့ဘၣ်မးနီၤ, သနာ်က့န့ၣ် သးကဒွးကွၢ်သးတၢ်ဒွးတပာ်ဖိဒီးတဲဝဲ. ဝံၤန့ၣ်ထုးထီၣ်ဒီးအလံာ်ထူတထူန့ၣ်နီၤ, ရၤလီၤဝဲဒၣ်ဧၢ, ဒီးဆီဆူၣ်ဒီးဆီဒ့န့ၣ်ဒွးလံနီၤ, ဒွး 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 ဒွး, တဖံးဖိစၢဖျါဒ်လဲၣ်နီၤ. ကဲ ကၢ်စီၤပၤ ဒ်သိးနမၤကန့ၢ်အဂီၢ်န့ၣ်, ပှၤသ့ၣ်တဖၣ်အံၤ နဘၣ်ကွဲမုာ်အီၤ, နဘၣ်ကွဲမုာ်အီၤ, နဘၣ်တဲမုာ်တၢ်ဒီးအီၤ, နဘၣ်တူၢ်လိာ်ခီဆၢအီၤ ဒ်သိးပကတဲဘၣ်နၤ နပုၢ်နဝဲၢ်နမိၢ်နပၢ်အသိးလီၤမးနီၤ. အဝဲန့ၣ်လၢခံမ့ၢ်တုၤလၢနူၢ်ထီၣ်ပရၤသး တၢ်လီၢ်တၢ်ကျဲဒုး, နကမၤဒ်လဲၣ်ဒ်လဲၣ်န့ၣ် အဝဲအံၤ နဂဲၤဘၣ်အီၤညီလီၤမးနီၤ. မ့မ့ၢ်လၢနပျၢ်လီၤတၢ်ဒူတၢ်ကိး နပျဲၢ်နဘီၣ်ဒုးနမၤန့ၢ်ဘၣ်. ဘၣ်မနုၤဃိလဲၣ် လၢခီတခီန့ၣ် ပှၢ်ဒိၣ်ပှၢ်ထီကစၢၢ်ဒိၣ်ကလိသွါအါ, ဘၣ်ဃးလၢပှၤအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ် အဝဲသ့ၣ်ကူၣ်ပှၤညီကၣ်က့ၤလီၤမးနီၤ. အဝဲအံၤနကဘၣ်တူၢ်လိာ်ခီဆၢအီၤ လၢတၢ်အဲၣ်တၢ်ကွံဝံၤဘၣ်အလီၢ်ခံလီၤန့ၣ်, နကူၣ်က့ၤအီၤညီကၣ်က့ၤလီၤ ကၢ်စီၤပၤစၢဖျါဒ်န့ၣ်တဲဝဲ. မ့မ့ၢ်ဒ်န့ၣ် အစၢမဲာ်ဖျါန့ၣ်ဒုး ဘၣ်ဃးလၢပကွဲမုာ်ဝဲ တၢ်ပိာ်မုၣ်ဖိဒီးဟံၣ်ဖိဃီဖိတဘျီညါအံၤန့ၣ် ပကဘၣ်ကိးဝဲမတၤလဲၣ်န့ၣ် နကနၣ်တၢ်ယၤခီ ယၤခီယၤခီနၤ, ပျၢ်လီၤဝဲအပျဲၢ်ဒီး ပကတဲမးနၤဧၢ, မၤသးသံပျၢ်လီၤဒီးတကးဒီး ဒီးတကးဘၣ်ဒၣ်တၢ်ဒီတိၤအခိၣ်သၣ်ဃံတဲဝဲ. ကဲ အဝဲအံၤဖဲပနူၢ်ထီၣ်ပရၤသးပူၤအံၤ ဘၣ်ဃးလၢထံတဘ့ၣ်ကီၢ်တဘ့ၣ်အံၤဒီး ပှၤဒူဖိထီကိးန့ၢ်နီၢ်ဂၤဒဲး, အဝဲအံၤ မိၤဆိဒိၣ်ကတၢၢ်တမတၤလဲၣ်န့ၣ် ကလိာ်ညါဒီးဝံၤတဲဝဲ. အိ ကဘၣ်မ့ၢ်မိၤဆိလီၤ ကၢ်စီၤပၤ ဘၣ်မနုၤဃိလဲၣ်, တၢ်လၢပှၤနၢၤတၢ်သ့ၣ်တဖၣ်န့ၣ် ကဘၣ်မ့ၢ်မိၤဆိလီၤမးနီၤ. ကနၣ်တၢ်ယၤခီ ယၤခီ ယၤခီနၤ, ကၢ်စီၤပၤန့ၣ် တနံၤဃီဃီရၤလီၤလံာ်ရၤလီၤလဲၢ်လီၤတဲဝဲ. ရၤလီၤလံာ်ရၤလီၤလဲၢ်နၤဧၢ, ဒီးပှၤဘၣ်တဲလၢအဖုၣ်န့ၣ်နီၤ လဲၤသးဒီဒီနံၤတဲဝဲ. ခဲန့ၣ်မိၤဆိတဂၤ နီၢ်တဒိၣ်ပသ့ၣ်ဘၣ် ဃဲၤဃဲၤဖိဖးထီဖိလီၤတဲဝဲ. ဘၣ်ဆၣ်သနာ်က့န့ၣ် ပှၤန့ၣ်နၤ ဃုအီၣ်ဃုအီတၢ်ဒီးမံၤတဖျၢၣ်ဒီးယ့ၢ်လီၤဒီး ဖဲပကတဲဘၣ်နၤ တၢ်လီၢ်တကဝီၤတဲဝဲ. တဘျီန့ၣ်ဟဲထီၣ်ဝဲန့ၣ်နီၤ ဒ်သိးစီၤပၤလိၣ်အတၢ်မၤစၢၤအသိးန့ၣ်နီၤ, အဝဲန့ၣ်မ့ၢ်ဒၣ်ပှၤယိယိဖိ မိၤဆိဖိဃဲတၢ်တဲဝဲ. တဘျီန့ၣ်ထိၣ်လီၤခိၣ်နီၤ ထီၣ်ဝဲဒၣ်လၢကၢ်စီၤပၤ ပကတဲမးနၤဧၢ, အနူၢ်ထီၣ်ပရၤသးတဲဝဲ. လဲၤတုၤလီၤဒီးဘါလီၤဝဲကၢ်စီၤပၤနၤ, တဘျီန့ၣ်နၤဧၢ, ချံးလီၤခီၣ်နၤ, တဘျီန့ၣ်တဲလီၤဝဲကၢ်စီၤပၤ, ကဲ ကၢ်စီၤပၤဧၢ, ဖဲတၢ်လီၢ်တၢ်ကျဲတီၤအံၤ ဖဲသးအိၣ်ဝဲနနူၢ်ထီၣ်ပရၤသးအံၤဒုး, သးမ့ၢ်ဒၣ်ပှၤဃုအီၣ်ဃုအီဖိစဲးနီၢ်တဂၤလီၤမးနီၤ. ဘၣ်ဃးလၢနလိၣ်ဘၣ်တၢ်မၤစၢၤဒုး အဝဲနရၤလီၤလံာ်ရၤလီၤလဲၢ်ဒုး, သနာ်က့ဒုးသးဒုးသးတၢ်လီၤသးတၢ်သ့တၢ်ဘၣ်တမံၤနီၤက့ဘၣ်. ဘၣ်ဃးလၢမုၢ်ထီၣ်တခီဒုး ပှၢ်ဒုးသးယီၢ်ဒုးလၢာ်လံ. ဘၣ်ဃးလၢပှၢ်မုၢ်နုာ်တဘ့ၣ်ဒုး သးတယီၢ်ဘၣ်ဒံးဘၣ်. အဃိသတးန့ၣ် ဒ်သိးတၢ်ကလုၢ်လီၤအဃိသတးန့ၣ်, သးကလဲၤဃုအီၣ်ဃုအီပၠးတၢ်ဒီး သးကလဲၤယီၢ်လီၤပှၢ်မုၢ်နုာ်တက့ၢ်န့ၣ် ဆၢကတီၢ်ဘၣ်ဝဲလံမးနီၤ. လၢသးဖံသးဖုအစိၤလံ, မုၢ်ထီၣ်တခီဒုးဝးလၢာ်လံ. မုၢ်နုာ်တခီဒုးတယီၢ်ဘၣ်ဒံးဘၣ်အဃိသတးန့ၣ် သးကဘၣ်ယီၢ်က့ၤလၢမုၢ်နုာ်တခီဒုးသးယီၢ်န့ၢ်လီၤမးနီၤ. အဝဲအံၤ ဒ်သိးလိၣ်ဘၣ်တၢ်မၤစၢၤအသိးန့ၣ် ဒီးသးဟဲဘၣ်ဆၢဘၣ်တီၤဒုးတဲလီၤတံၢ်တဘၣ်ဘၣ်မးနီၤ. ကဲ, ဂ့ၤလံ, ဂ့ၤလံ ဂ့ၤလံ, ကဲ ဘၣ်တၢ်ကိးနမံၤမတၤလဲၣ်နၤဧၢ, ဘၣ်တၢ်ကိးတၢ်မံၤလၢ ဖိၣ်ဃဲဖါဃ့, ဖိၣ်ဃဲဖါဃ့. ကဲ, မိၤဆိဖိၣ်ဃဲဖါဃ့ ယကတဲနၤမးနီၤ, ဘၣ်ဃးလၢတၢ်လီၢ်တၢ်ကျဲမုၢ်နုာ်တခီန့ၣ် ယကတဲပၠးနၤဂ့ၢ်ကျိၤမးနီၤ. တဘျီန့ၣ်နီၤ ဘၣ်ဃးလၢကၢ်စီၤပၤန့ၣ်နီၤ ဒီးအဝံန့ၣ်နီၤ စံးပၠးဝဲဘၣ်ဃးလၢမိၤဆိဖါဃ့န့ၣ်တဲဝဲ. စံးပၠးဝဲနီၤ တတီၤ, တတီၤတတီၤနီၤ တဆီ, တဆီတဆီဒီးဝဲတုၤလၢကတၢၢ်ကတၢၢ်လီၤန့ၣ်တဲဝဲ. ပှၢ်မၤသးမိၤဆိဖါဃ့န့ၣ်နၤ, ယံာ်လီၤမၤထူၣ်ဖးထံကြီမးဒီးယံာ်လီၤပာ်ဆူၣ်ထီၣ်သးလီၤန့ၣ်, ချံးလီၤခီၣ်ဒီးဘါထီၣ်ကၢ်စီၤပၤတဲထီၣ်ဝဲဒ်လဲၣ်, ကဲ ကၢ်စီၤပၤဘၣ်ကိၢ်ဘၣ်ဂီၤတဂ့ၤ. ဒ်သိးကၢ်စီၤပၤအဂီၢ်ဒီးထံဖိကီၢ်ဖိအဂီၢ်န့ၣ် သးကဆၢထၢၣ် ဒီးသးကလဲၤဒၣ်ဝဲမးနီၤ. ကဲဂ့ၤလံ အဝဲအံၤ နမ့ၢ်ထံၣ်ဝဲပှၤဒီမါဝၤလီၤတူၢ်လီၤဆီန့ၣ် အဝဲန့ၣ်ဘၣ်တၢ်ကိးမံၤလၢ ကုထိၣ်ပှ့ၤ, ကုထိၣ်ပှ့ၤမးနီၤ. ဘၣ်ဆၣ်သနာ်က့ အမါတဂၤဒုးတသ့ၣ်ညါမံၤအသၣ်ဘၣ်နၤဧၢ. သနာ်က့အမါန့ၣ် မ့ၢ်ပှၤကညီတဂၤလၢလၢပှဲၤဒီးတၢ်သ့တၢ်ဘၣ်လီၤ. အဃိသတးန့ၣ် ယလိၣ်တၢ်မၤစၢၤမးနီၤ, ဆီအီၤသ့သ့ဘၣ်ဘၣ်ဖိ, ကူၣ်အီၤလၢခိၣ်နူာ်မးနီၤ. သနာ်က့န့ၣ် နလဲၤအီၤလၢဒူဒူကိးကိး နကထီဒုၣ်ထီဒါအီၤဒုတန့ၢ်ဘၣ်. တၢတၢန့ၣ် ဒ်သိးနကိးကန့ၢ်အဂီၢ်န့ၣ် နကဘၣ်ရ့လိာ်မုာ်လိာ်ဒ်သိးဒီပုၢ်ဒီဝဲၢ် နဆွေမျိုး နမိၢ်နပၢ်လီၤ. အဝဲန့ၣ် ဆီသ့သ့ဘၣ်ဖျီန့ၣ် မ့ၢ်တုၤလၢသးနူၢ်ထီၣ်ပြးသးအိၣ်န့ၣ် သးနူၢ်ထီၣ်ပြးသးပူၤလီၤန့ၣ် ဘၣ်ကိၢ်လီၤတဂ့ၤ နမူဒါလၢပှဲၤလံ. လၢနဂီၢ်န့ၣ် နဘၣ်လိၣ်ကဲထီၣ်မီၤဆိတဘၣ်. တၢ်လၢနလိၣ်ဘၣ်န့ၣ် သးဟ့ၣ်နၤလၢလၢပှဲၤပှဲၤလီၤ. ပှၤတဘျီန့ၣ်နီၤ ဘၣ်ဃးလၢမီၤဆိဖးဃ့ဖိၣ်ဃဲန့ၣ်နီၤ ကျဲကျါခိၣ်ကျဲ ကျဲကျဲတဝဲ. တဘျီန့ၣ်ဒၣ် ကးနီၣ်ဝဲကၠၢ်စီၤပၤန့ၣ် ကဲ ကၠၢ်စီၤပၤ မုၢ်နံၤမုၢ်သီမတၤလဲၣ်နီၤ. ကဲ ဖိၣ်ဃဲဖးဃ့တဝဲ, ခဲမုၢ်ဆ့ၣ်ဒုး နစးထီၣ်လဲၤတၢ်လဲၤသ့လံမးနီၤ. ကဲ ဖိၣ်ဃဲဖးဃ့ နကလဲၤတၢ်လဲၤဘျီညါအံၤ နကလိၣ်မတၤလဲၣ်မးနီၤ. သးလိၣ်တၢ်နီတမံၤဘၣ်နၤဧၢ ကၠၢ်စီၤပၤ သးချံၣ်သးပျၢ်သးဃဲၤသးဘီအိၣ်လီၤမးနီၤ. ကဲ ဂ့ၤလံအီၤ အဝဲအံၤ မုၢ်နံၤမုၢ်သီဒုး ခဲမုၢ်ဆ့ၣ်န့ၣ် နစးထီၣ်လဲၤတၢ်သ့လံအီၤ. တဘျီန့ၣ်နီၤ မၤသးပှၤမၤနီၣ်ဝဲဖိၣ်ဃဲနီၤ ဖးဃ့အမံၤအသၣ်မတၤဝံၤနီၤ. မ့ၢ်ဘၣ်တဲပှၤကညီလၢညါ အိၣ်ဝဲစဲမံၤစဲသၣ်ဒုးတအိၣ်ဘၣ်မးနီၤ အိၣ်ဝဲဒ်သိးပကတဲမးတၢ်မၤနီၣ်မၤဃါကဲးတမှဲၤဝံၤလီၤတဝဲ. ဖိၣ်ဃဲဖးဃ့န့ၣ်နီၤ စံၣ်လီၤလၢစီၤပၤနူၢ်ထီၣ်ပြးသးထိၣ်လီၤခိၣ်က့ၤဝဲလၢအဟံၣ်န့ၣ်လီၤတဝဲ. ပကတဲဒီးလၢအဝဲဒၣ်ကအုးထိၣ်ပှ့ၤနီၤ ဒီးအမါဒီး ပကတဲမးနၤ ဖါတံၢ်မီၤကျိန့ၣ်တဝဲ. တဘျီန့ၣ် တၢ်အုးဝဲတဘိတယံာ်နီၤ ဖဲစီၤပၤနၤ စီၤပၤပျဲၢ်သံကၠိၣ်လီၢ်န့ၣ် ကွၢ်ကၠိဝဲဖျါဒီးယ့ၢ်လီၤတဝဲ. န့ၣ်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  အဝဲဒၣ်ဖိဒိၣ် နထံၣ်ယါန့ၣ် တၢ်လီၢ်တကဝီၤန့ၣ် သနာ်က့ဒုး ပှၤကညီအကၠိၣ်သ့ၣ်တဖၣ်ဒုးဘၣ်ဒီးဘီသိၣ်အီၤလၢာ်လံ. တဘျီန့ၣ်ဒီး စံၣ်လီၤဝဲကိညီကိညီလီၤဝဲတၢ်ကပၤလိၤန့ၣ်လီၤ. အိၣ်ခ့ မ့ၢ်ဖုၣ်ဝဲတစဲးဝဲဒီး ဒီပုၢ်ဒီဝဲၢ်နီၤ မၤတဘၣ်ထီၣ်က့ဘၣ်. တနံၤညါဒုးအိၣ်ဒၣ်ပှဲၤလီၤ ဘၣ်ဃးလၢကအုးထိၣ်ပှ့ၤနီၣ်ဂံၢ် 6 ကူတကွ့နီၤ, ခိးကနၣ်လၢနီၣ်ဂံၢ် 7 ကူတကွ့ဃီန့ၣ်နီၤ အကစၢ်တဲဝဲဒုးပှဲၤကံပှဲၤကီးလီၤနၤဧၢတဝဲ. အဃိန့ၣ် တနံၤအံၤအိၣ်ဒၣ်ပှဲၤလီၤ လီၤတူၢ်လီၤဆီနီတမံၤဘၣ် တဲဒၣ်မ့ၢ်လီၤတူၢ်လီၤတဲဘၢတံၢ်ဘၢတၢ် လဲၤသးမ့ၢ်ဘျ့တစီဒီး ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုထၢပှဲၤ မ့ၢ်ကမၣ်သုကဘီဘၣ်မး သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ် Karen Library YouTube Channel ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.